သးဖျါဒိၣ်သ့တၢ်ခဲ rotate န့ၣ်အီၤ, အိၣ်, ယစ့အိၣ်လၢဖဲန့ၣ်တဘၣ်သ့ထံၣ်ဧါ, စ့အိၣ်လၢန့ၣ်ဖဲဝဲ တၢ်ခဲအံၤကလဲၣ်နီၤ ယမၤလၢအဝဲန့ၣ်, တၢ်ခဲအံၤကလဲၣ်အီၤ စၢကွၢ်စၢ်ဝါနီၤ စၢကွၢ်စၢ်ဝါမၤဒီး iPad တဖျၢၣ်န့ၣ် သူတသ့သူတဘၣ် ယဖျါညါထဲသိးကဆီဒုနီၤ. Hello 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 ဂ့ၤကိးဂၤဒဲး သုမံလၢာ်လံဟါဟါ တဘျီညါအံၤတထံၣ်ဒီးသု တၢ်ချံတၢ်ဂၢၢ်အီၤန့ၣ် ပှၤဖိၣ်ဃုာ်လိာ်သးလၢဟံၣ်ပူၤဃီပူၤဒ်မ့ၢ်ဝဲလဲၣ်နီၤ. ပှၤတနံၤညါအံၤ အဝဲန့ၣ် snow လီၤတခါန့ၣ် တၢ်ဘျ့ကဲးကဲးက့နီၤ. သုမ့ၢ်ဟးထီၣ်ဟးလီၤန့ၣ် ပလီၢ်သးက့နီၤ လၢအဝဲန့ၣ် Saint Paul Twin City ဖဲအံၤသ့ၣ်န့ၣ် snow လီၤမ့ၢ်နီၤ. အဝဲန့ၣ် စံးတပျ့ၤနီတစဲးဘၣ် တနံၤညါအံၤန့ၣ် ယထံၣ်ဝဲဒၣ် ကါ accident ကဲထီၣ်သ့ၣ်န့ၣ်နီၤ ကါ accident ကဲထီၣ်သ့ၣ်ဘျီဒ်န့ၣ် ထံၣ်ဝဲဒၣ်ဒ်သိး ယၤယကစၢ်နာ်က့ ယနီၣ်ကါန့ၣ် ယနီၣ်လၢတၢ်ပလီၢ်မးန့ၣ်နီၤ အအဲၣ်ဒိးဝံၤဝါသးဒံးမ့ၢ်နီၤ. ကဲ ဟါလၢအဂ့ၤ ဒီပုၢ်ဝဲၢ်သ့ၣ်နီၤ ပတတဲဝဲဒၣ်တၢ်ကစီၣ်ဘၣ်န့ၣ် အိၣ်ဖးယံာ်လံဒီး တနံၤညါအံၤတဝဲန့ၣ်နီၤ တၢ်ကစီၣ်န့ၣ် ယအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်သုလၢ တၢ်မၤသးလၢဟီၣ်ခိၣ်ဒီဘ့ၣ်အကလုာ်ကလုာ်နီၤ. ဒီးအဆိကတၢၢ်တခါအံၤန့ၣ်နီၤ ပအိၣ်လၢကီၢ်အမဲရကၤဝဲအံၤန့ၣ်နီၤ တဘျီတခီၣ်န့ၣ် အကဲဝဲဒၣ်ထံဒိၣ်ကီၢ်လဲၢ်နီၤ ဒိးသန့ၤသးလၢတၢ်ကစီၣ်လၢနကွၢ်လီၤနီၤ. တၢ်ကစီၣ်တနီၤလၢနမ့ၢ်တကွၢ်ဝဲဒၣ်အီၤဘၣ်န့ၣ်နီၤ တၢ်မနုၤမၤသးလဲၣ်န့ၣ် နတသ့ၣ်ညါစ့ၢ်ကီးဘၣ်နီၤ. ဒီးခဲအံၤတဝဲန့ၣ် မ့ၢ်ဘၣ်တဲတဝဲန့ၣ်နီၤ တၢ်အိၣ်သးတဝဲန့ၣ် တၢ်ဖံးဆၢဖးဆူၣ်ညါ လၢကီၢ်အမဲရကၤဒီး Iran ထံကီၢ်အဘၢၣ်စၢၤတဝဲနီၤ. ဒီး Iran ထံကီၢ်ဝဲအံၤန့ၣ်နီၤ ခဲခဲအံၤတဝဲန့ၣ် အဝဲသ့ၣ် က့ၤတ့ထီၣ်ဘှီထီၣ်က့ၤဝဲဒၣ် က့ၤမၤဘၣ်ကဒါက့ၤဝဲဒၣ် အ nuclear ဝဲန့ၣ် တၢ်တခါအံၤန့ၣ် ကလဲၣ်နီၤ က့ၤမၤဘၣ်က့ၤဝဲဒၣ် nuclear အတ့ထီၣ်ဝဲဒၣ် nuclear တၢ်လီၢ်လၢအမဲရကၤလဲၤကွံာ်လီၤမ့ၣ်ပိၢ်ဖးဒိၣ်တခါန့ၣ်မ့ၢ်နီၤ. အဝဲသ့ၣ်န့ၣ် က့ၤဘှီထီၣ်ဘၣ်ဝဲဒၣ်လံနီၤ, က့ၤဘှီထီၣ်ဘၣ်ဝဲဒၣ်လံ. ဒီးခဲအံၤန့ၣ် Iran ထံဖိကီၢ်ဖိတဝဲန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် protest ဝဲဒၣ်မ့ၢ်နီၤ. အဝဲသ့ၣ်တသးလီလၢာ်ဝဲဒၣ် Islamic Revolution Army ဒူၣ်န့ၣ်ဘၣ်နီၤ. တသးလီလၢာ်ဝဲဒၣ်တၢ်ပၢတၢ်ပြးလၢ အဆီၣ်တံၢ်မၤနၢၤဝဲဒၣ်ပိာ်မုၣ်, တသးလီဝဲဒၣ်တၢ်ပၢတၢ်ပြးလၢ ပကတဲဒ်လဲၣ်နီၤ အတအဲၣ်ဒိးဝဲဒၣ်ထံဖိကီၢ်ဖိသ့ၣ်တဖၣ်လဲၤထီၣ်လဲၤထီနီၤ. ဒီးအဝဲသ့ၣ်အဲၣ်ဒိးသူၣ်ထီၣ်ဝဲဒၣ် nuclear တၢ်စုကဝဲၤသ့ၣ်တဖၣ်နီၤ. ဒီးအဲၣ်ဒိးဝဲဒၣ်လၢ Muslim တၢ်ဘူၣ်တၢ်ဘါဒိၣ်စိနီၤ, ပိာ်မုၣ်သ့ၣ်တဖၣ်န့ၣ် တၢ်ခွဲးတၢ်ယာ်တအိၣ်ဘၣ်မ့ၢ်နီၤ. ဟါလၢဒီပုၢ်ဝဲၢ်သ့ၣ်နီၤ. ဒီးလၢတၢ်ဂ့ၢ်ဒ်ဖီခိၣ်န့ၣ်နီၤ ထံကီၢ်ဝဲန့ၣ် စံၣ်လီၤစှၤလီၤ. ဘၣ်မနုၤဃိလဲၣ်နီၤ Iran ထံကီၢ်န့ၣ် အဝဲသ့ၣ်ဘုၣ်လီၤဝဲဒၣ်ဒ်သိး terrorist မ့ၢ်နီၤ, ပှၤလၢပှၤမၤပျီၢ်မၤဂီၤတၢ်နီၤ, လၢကဒုးဝဲဒၣ်အံၣ်စရ့လးသ့ၣ်မ့ၢ်ဂ့ၤနီၤ, ဒီးလၢက ထီဒါဝဲဒၣ်အမဲရကၤမ့ၢ်ဂ့ၤနီၤ. Iran မ့ၢ်ဝဲဒၣ်ထံကီၢ်တဘ့ၣ်လၢအထီဒါအမဲရကၤသပှၢ်တၢၢ်လီၤနီၤ. လၢအဝဲသ့ၣ်အကီၢ်ဘျီၣ်အိၣ်နီၤ parliament ပူၤသ့ၣ်န့ၣ် အဝဲသ့ၣ်ကိးသတြီၤထီၣ်ဝဲဒၣ်လၢ မ်တၢ်သံလီၤဘၣ်အမဲရကၤ, မ်တၢ်သံလီၤဘၣ်အမဲရကၤန့ၣ်ထီဘိလီၤ. ဒီးခဲအံၤတဝဲန့ၣ် နကွၢ်စးယသူဝဲဒၣ် iPad ဘျီန့ၣ် လၢယစုနီၤ ဘျီန့ၣ် ကဲထီၣ်ညီနုၢ်သးနီၤ. ခဲအံၤတဝဲန့ၣ် ပကကွၢ်စးဝဲတၢ်အိၣ်သးတဝဲနီၤ, လၢကီၢ်အမဲရကၤဒီး Iran အဘၢၣ်စၢၤတဝဲန့ၣ်နီၤ, တၢ်အိၣ်သးတဝဲန့ၣ် မၤသးဒ်လဲၣ်နီၤ. ခဲခဲအံၤတဝဲန့ၣ် လီၤဂာ်ဒၣ်လၢ stand off နီၤ, stand off စံးတၢ်န့ၣ် လီၤဂာ်လၢခံဖုလဲၣ်န့ၣ်နီၤ ဘူၣ်လိာ်သးနီၤ, နဘူၣ်ယၤဘူၣ်ဧါနီၤ. ဒီးအမဲရကၤဒီး Iran တဝဲန့ၣ် တၢ်အိၣ်သးန့ၣ်နီၤ အဝဲန့ၣ် fragile နီၤ, စံးတၢ်န့ၣ်နီၤ ဖဲလဲၣ်နံၤလဲၣ်တၢ်ဒုးကကဲထီၣ်လဲၣ်န့ၣ် ပတသ့ၣ်ညါဘၣ်နီၤ. ဘၣ်ဆၣ်ဒီး တၢ်လၢအမဲရကၤဒုးတၢ်န့ၣ် အါတက့ၢ်အဝဲသ့ၣ်လဲၤဒုးဝဲဒၣ်လၢပှၤထံပှၤကီၢ်အဃိန့ၣ် ပအိၣ်လၢထံလီၢ်ကီၢ်ပူၤလၢကီၢ်အမဲရကၤပူၤန့ၣ်နီၤ တဘၣ်ဒိပှၤ direct ဘၣ်. နာ်က့တၢ်လၢအဘၣ်ဒိပှၤန့ၣ် မနုၤလဲၣ်နီၤ, တၢ်ဒုးတၢ်ယၤမ့ၢ်အိၣ်န့ၣ် နကဘၣ်ဟ့ၣ်ဝဲဒၣ်တၢ်ခိတၢ်သွဲသ့ၣ်တဖၣ်လၢတၢ်စုတၢ်ကဝဲၤမနုၤမတၤသ့ၣ်ဒီး အဝဲန့ၣ်တၢ်ပှ့ၤကလံၤသ့ၣ်ထီၣ်ဝဲဒၣ်လီၤ. ဒ်သိးတလဲလဲန့ၣ် အဘၣ်ဒိဝဲဒၣ်ထံဖိကီၢ်ဖိလီၤ. ဘၣ်ဆၣ်ဒီးတမ့ၢ်ဝဲဒၣ် direct ဒ်သိးပအိၣ်လၢထံလီၢ်ကီၢ်ပူၤဒ်န့ၣ်ဘၣ်မ့ၢ်နီၤ. ဒီးဖဲအံၤန့ၣ် ပကွၢ်ဝဲဒၣ်တၢ်ဂ့ၢ်ဃုထံၣ်နီၤ. တၢတခါန့ၣ်နီၤ Donald Trump ဝဲန့ၣ်နီၤ ပျးလီၤဝဲဒၣ်အစိကမီၤလၢ Middle East ဖဲန့ၣ်နီၤ. ဒီး ဒီပုၢ်ဝဲၢ်နီၤ သုသ့ၣ်ညါဝဲဒၣ်လီၤနီၤ အမဲရကၤကီၢ်ခိၣ်ခဲအံၤတဂၤလၢအမ့ၢ်ဝဲဒၣ် Donald Trump န့ၣ်နီၤ သုကထံၣ်ဝဲဒၣ်နီၤ အဂ့ၢ်အကျိၤသ့ၣ်တဖၣ်လၢပှၤစဲးအီၤန့ၣ် အိၣ်ဝဲဒၣ်အသိးန့ၣ် ပှၤသးဟ့ဝဲဒၣ်အီၤန့ၣ် အိၣ်ဝဲဒၣ်တပူၤ. ဘၣ်ဆၣ်ဒီး မ့မ့ၢ်ဒၣ်ထံဒိၣ်ကီၢ်လဲၢ်ခိၣ်နၢ်နီၤ ခိၣ်နၢ်လၢအနၢ်ပၢၢ်ဝဲဒၣ် ဟီၣ်ခိၣ်ဒီဘ့ၣ်တၢ်စိကမီၤတဝဲန့ၣ်နီၤ ဘၣ်တၢ်ပၢဆှၢအီၤဒီးဘၣ်တၢ်ကၠီၤဃာ်အီၤဒ်လဲၣ်န့ၣ်နီၤ အဝဲသ့ၣ်တဖၣ်န့ၣ် စဲးဝဲဒၣ် Donald Trump စဲးဝဲစံးတၢ်န့ၣ် တမ့ၢ်ဝဲဒၣ်လၢ Donald Trump မၤတၢ်န့ၣ် စဲးခဲလၢာ်မ့ၢ်ဧါ. ဘၣ်ဆၣ်ဒီးအထံၣ်ဝဲဒၣ်လၢ Donald Trump အဃိသးတဝဲနီၤ ထံကီၢ်လၢအမ့ၢ်ယူရပၤသ့ၣ်တဖၣ်န့ၣ် ဖုပၢၢ်ထီၣ်လၢအတၢ်မံကၠိၣ်မံခ့, ဘၣ်မနုၤဃိလဲၣ်နီၤ, ကီၢ်ယူရပၤနီၤ ကီၢ်မုၢ်နုာ်တဝဲန့ၣ် ဒ်ပသ့ၣ်ညါအသိးလီၤ. မ့ၢ်ဒၣ်ထံကီၢ်သ့ၣ်တဖၣ်လၢလဲၤထီၣ်လဲၤထီ, မ့ၢ်ဒၣ်ထံကီၢ်သ့ၣ်တဖၣ်လၢ အိၣ်ဒီးပှၤထူးတီၤနီၤ, ထံကီၢ်လၢအထူးတီၤမ့ၢ်နီၤ, မ့ၢ်ဘၣ်တဲန့ၣ် ထူးတီၤဒီးလဲၤထီၣ်လဲၤထီ, ဘၣ်ဆၣ်ဒီးလၢအပူၤကွံာ်အနံၣ် 10 န့ၣ် အဝဲသ့ၣ်တူၢ်လိာ်ဝဲဒၣ်ဘၣ်ကီဘၣ်ခဲဒီဒူၣ်, ဘၣ်ဆၣ်ဒီးတမ့ၢ်ထဲဘၣ်ကီဘၣ်ခဲဒ်သိးလၢ ပဝဲသ့ၣ်တဖၣ်နီၤ, ဘၣ်ကီဘၣ်ခဲလၢ ကၠီၣ်တဲၣ်ကီၢ်လၢအဝဲသ့ၣ်တူၢ်လိာ်ဝဲဒၣ်န့ၣ် ကၢကၢဖိလီၤ. အဝဲသ့ၣ်တူၢ်လိာ်ဝဲဒၣ်ဘၣ်ကီဘၣ်ခဲအါတက့ၢ်န့ၣ်လၢ Middle East နီၤ, လၢမုၢ်ထီၣ်တၢ်ခၢၣ်သးနီၤ, ဒီးမုၢ်ထီၣ်တၢ်ခၢၣ်သးဘၣ်ကီဘၣ်ခဲသ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ် Muslim နီၤ, အဝဲသ့ၣ်ဟဲစိာ်ဃုာ်ဝဲဒၣ်တၢ်ဘူၣ်တၢ်ဘါတၢ်ဆဲးတၢ်လၤလၢ အထီဒါဝဲဒၣ်ကီၢ်မုၢ်နုာ်နီၤ, ဒီးအဝဲသ့ၣ်တၢ်ဘူၣ်တၢ်ဘါန့ၣ် ထီဒါဒၣ်ကီၢ်မုၢ်နုာ်အလုၢ်အပှ့ၤသပှၢ်လီၤ. အဲၣ်ဒိးအိၣ်မူဝဲဒၣ်ဒ်သိးအတၢ်အဲၣ်ဒိးမၤဝဲဒၣ်အကစၢ်တၢ်သိၣ်တၢ်သီတၢ်ဘျၢတဝဲ, ခဲခဲအံၤဒၣ်လဲာ်န့ၣ် လၢကီၢ်အမဲရကၤပူၤ လၢ Dearborn Michigan န့ၣ် သုမ့ၢ်ပာ်သူၣ်ပာ်သးန့ၣ် သုကထံၣ်ဝဲဒၣ်လၢ တၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ်လံလၢ ပှၤလၢအမ့ၢ်ဒၣ် ပှၤ Dearborn ထံဖိကီၢ်ဖိ, ပှၤလၢအအိၣ်လၢ Dearborn လၢအကဲခရံာ်ဖိ, ဒီးပှၤလၢအအိၣ်ဝဲဒၣ်လၢ Dearborn Michigan လၢအကဲဝဲဒၣ် Muslim သ့ၣ်တဖၣ်အဘၢၣ်စၢၤနီၤ. ဘၣ်မနုၤဃိလဲၣ်နီၤ, အဝဲ ပှၤခရံာ်ဖိသ့ၣ်တဖၣ်အီၤဒ်န့ၣ်နီၤ, မ့ၢ်အသရိာ်စိမိၤသ့ၣ်အိၣ် ဘၣ်ဆၣ်ဒီးတဘၣ်ဒိဝဲဒၣ်ပှၤဂၤဘၣ်. မ့မ့ၢ် Muslim သ့ၣ်တဖၣ်န့ၣ် တ့ထီၣ်ဝဲဒၣ်အသရိာ်စိမိၤဒီး အဲၣ်ဒိးဒိလီၤဝဲဒၣ် Allah နီၤ, ဒီးဂီၤခီတဘျီ မုၢ်ဆါခီဘျီ အခီဘျီ ပှၤမၤတပ့ၢ်ဘၣ်နီၤ. ဒီးအဂၤတမံၤန့ၣ်နီၤ, အဝဲသ့ၣ်န့ၣ်နီၤ ဒ်သိးလၢ အဘိၣ်န့ၣ်ဆၢကတီၢ်န့ၣ် အဲၣ်ဒိးပာ်လီၤဝဲဒၣ်ဒ်သိးအတၢ်ပနီၣ်လၢအမ့ၢ်ဒၣ်လါတက့ဒီးမနုၤမတၤသ့ၣ်နီၤ, Christian မ့ၢ်နီၤ. ဒီး တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးပှၤခရံာ်ဖိသ့ၣ်တဖၣ် မ့ၢ်ဘၣ်လၢအမုၢ်နံၤဒိၣ်ဒီး မ့ၢ်ပာ်လီၤ မ့ၢ် decorate ဒၣ်ဝ့ၢ်လၢဒ်သိး ထူၣ်စုညါနီၤ, ခရံာ်အိၣ်ဖျဲၣ် decorate တၢ်န့ၣ် အဝဲသ့ၣ်ထီဒါဝဲဒၣ်နီၤ. ဒ်သိးအပူၤကွံာ်မဟါကၢလီၤနီၤ, ဒ်သိးနကွၢ်ထံကီၢ်ဒ်သိး Germany သ့ၣ်, ထံကီၢ် Italy သ့ၣ်, ထံကီၢ် Sweden, Norway သ့ၣ်န့ၣ်နီၤ, Muslim သ့ၣ်တဖၣ်ဒိၣ်စိလံနီၤ. ဒီးတၢ်တၢထီၣ်တဲလီၤအိၣ်အါမးဒ်သိး France သ့ၣ်နီၤ, တၢ်မၤသံမၤဂီၤအိၣ်ကိးမုၢ်နံၤနီၤ, တၢ်စုဆူၣ်ခီၣ်တကးနီၤ, လၢပှၤသ့ၣ်တဖၣ်န့ၣ်မၤဝဲန့ၣ် အိၣ်ကိးမုၢ်နံၤ လၢ London ဒၣ်လဲာ်နီၤ. ဝ့ၢ် London တဝဲန့ၣ်နီၤ, နမ့ၢ်လဲၤန့ၣ်နီၤ, လၢ London န့ၣ် ပဖိသၣ်ခါန့ၣ် ပနၢ်ဟူန့ၣ်နီၤ, မ့ၢ်ဝ့ၢ်တဖျၢၣ်လၢဒ်သိးအကဟုကညီၢ်, ဘၣ်ဆၣ်ဒီး London ခဲအံၤန့ၣ် နလဲၤန့ၣ် တလီၤဆီန့ၢ်ကီၢ်လၤသူကီၢ်ဘၣ်နီၤ. ဒီးပတဲလၢတမ့ၢ်လၢပထံၣ်ကီၢ်လၤသူအါအဃိ ပတဲလၢတလီၤဆီန့ၢ်ကီၢ်လၤသူကီၢ်ဘၣ်မ့ၢ်, ခီဖျိလၢ ဝ့ၢ် London ဝဲအံၤန့ၣ် အသူသ့ၣ်အလၤကပီၤန့ၣ် တအိၣ်လၢၤဘၣ်နီၤ. နလဲၤဒီးနထံၣ်တၢ်ကမှံၤသ့ၣ်ဝ့ၢ်န့ၣ် ဘၣ်အၢဘၣ်သီနီၤ, လီၤဂာ်ဝဲဒၣ်ဒ်သိးနလဲၤက့ၤလၢ ထံကီၢ်လၢအတလဲၤထီၣ်လဲၤထီဘၣ်နီၤ. အဃိန့ၣ်နီၤ, ခဲအံၤန့ၣ် ကီၢ်ယူရပၤခိၣ်နၢ်ဒၣ်လဲာ်န့ၣ် အဝဲသ့ၣ်တဲဝဲဒၣ်လီၤ, တဲဝဲဒၣ်လၢ နထံၣ်ဧါ ဘၣ်မနုၤဃိလၢအဝဲန့ၣ် Donald Trump ဝဲန့ၣ်နီၤ အပာ်ကဲဝဲဒၣ် Vladimir Putin ဒီး Xi Jinping နီၤ, အဝဲမ့ၢ်ထီဒါလိာ်သးဒီးတရူးဒၣ်လဲာ်နီၤ, တၢ်ဖံးဆၢမ့ၢ်အိၣ်ဒၣ်လဲာ်န့ၣ်နီၤ အဝဲပာ်ကဲဝဲဒၣ် Xi Jinping နီၤ. ဘၣ်မနုၤဃိလဲၣ် အဝဲပာ်ကဲဝဲဒၣ်ပှၤလၢအအိၣ်ဒီးအစိကမီၤဒီး တၢ်လၢနပၢထံပၢကီၢ်န့ၣ် နစိကမီၤမ့ၢ်တအိၣ်ဘၣ်န့ၣ် အခီပညီတအိၣ်ဘၣ်န့ၣ် အဝဲသ့ၣ်ညါဝဲဒၣ်နီၤ. အဃိန့ၣ် ကီၢ်ယူရပၤခိၣ်နၢ်ဒၣ်လဲာ်န့ၣ်နီၤ တဲလိာ်ဝဲဒၣ်သးတဲဒၣ်လၢ ဘၣ်မနုၤဃိလၢ Donald Trump တပာ်ကဲပှၤဘၣ်လဲၣ်န့ၣ်နီၤ, ခီဖျိလၢ အထံၣ်ဝဲဒၣ်လၢပမ့ၢ်ဒၣ်ပှၤသ့ၣ်တဖၣ်လၢ weak နီၤ, စံးတၢ်န့ၣ် ပှၤသ့ၣ်တဖၣ်လၢ အကျၢၤသံဘၣ်နီၤ, မ့ၢ်ဘၣ်တဲလၢပှၤကညီကျိာ်မ့ၢ်နီၤ weak မ့ၢ်နီၤ, ကစၢ်ထံကီၢ်ဒီးပၢၤတန့ၢ်ဘၣ်နီၤ. အဝဲန့ၣ်တူၢ်လိာ်ဝဲဒၣ်ဘၣ်ကီဘၣ်ခဲသ့ၣ်တဖၣ်ဒီဒူၣ်လၢအဟဲစိာ်ဝဲဒၣ်တၢ်တၢထီၣ်တၢလီၤလၢအထံလီၢ်ကီၢ်ပူၤနီၤ. အဃိန့ၣ် ဆိကမိၣ်ထံကီၢ်သ့ၣ်တဖၣ်မ့ၢ်တူၢ်လိာ်အါထီၣ်လၢပှၤကညီဖိသ့ၣ်န့ၣ် ကကိညၣ်နီၤ. ဘၣ်မနုၤဃိလဲၣ် ပဝဲသ့ၣ်အီၤန့ၣ်န့ၣ် ပလဲၤလၢဖဲလဲၣ်ဖဲလဲၣ်န့ၣ် ပှၤလၢအနာ်က့ၤဒ်အိၣ်တစဲးတမှဲၤလီၤမ့ၢ်နီၤ, နာ်က့ၤဒ်သိးတၢ်တၢထီၣ်တၢလီၤထီဒါက့ၤထံကီၢ်ဝဲန့ၣ် အတၢ်ဆဲးတၢ်လၤအီၤဒ်န့ၣ် ပဝဲသ့ၣ်ပတမၤဘၣ်မ့ၢ်ဧါနီၤ. ပဝဲပှၤကညီသ့ၣ်အီၤဒ်န့ၣ် ပလဲၤလၢဖဲလဲၣ်ဖဲလဲၣ် ပပျံၤဒၣ်နီၤ, ပအိၣ်ကစုအီၣ်ကစုလီၤမ့ၢ်ဧါနီၤ. အဃိန့ၣ် တၢ်ဂ့ၢ်ကီတအိၣ်ဘၣ်နီၤ. ဘၣ်ဆၣ်ဒီး ယူရပၤဘီမုၢ်ခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်လၢနီၤ, နတဘၣ်ပာ်ဒ့ၣ်ပာ်ကမၣ်ဒၣ် Donald Trump တဂ့ၤ. ဘၣ်မနုၤဃိလဲၣ်နီၤ, နသုတသူၣ်ထီၣ်ဝဲဒၣ် နထံနကီၢ်လၢအ strong ဘၣ်. နသုတဝဲန့ၣ်နီၤ တထုးထီၣ်ဝဲဒၣ်စ့နီၤ budget လၢ ကသူၣ်ထီၣ်ဝဲဒၣ်ဒ်သိးထံကီၢ်တၢ်ဘံၣ်တၢ်ဘၢအဂီၢ်ဘၣ်နီၤ. အမဲရကၤဘၣ်လီၢ်လဲၤလဲၤလီၤလၢအပူၤကွံာ် ဘူးထီၣ်လၢအနံၣ် 50 ဃၣ်ဃၣ်န့ၣ် အမဲရကၤလီၤထုးထီၣ်စ့အါကတၢၢ်နီၤ, လၢဝဲန့ၣ် တၢ်လီၢ်ဖဲလဲၣ်ဖဲလဲၣ်န့ၣ် ပှၤဃ့အမဲရကၤစ့အါကတၢၢ်လီၤ. အဃိသတးန့ၣ်နီၤ နကွၢ်စၢ် Donald Trump ဝဲန့ၣ် ပှၤထီဒါအီၤဒီဒူၣ်ဘၣ်မနုၤဃိလဲၣ်, အဝဲထီၣ်အီၤဒ်န့ၣ်နီၤ အဝဲပဲာ်ကွံာ်တၢ်ခဲလၢာ်ခဲဆ့လီၤ, တဟ့ၣ်ကြီပှၤစ့လၢၤဘၣ်မ့ၢ်နီၤ. ဒ်န့ၣ်အသိးန့ၣ် UN နာ်က့ အဝဲတဲဝဲဒၣ်ပျဲပျဲလီၤနီၤ, UN န့ၣ် အတကျၢၤသံဘၣ်နီၤ. တၢ်လၢ UN န့ၣ် အစိကမီၤအိၣ်ဒီး မ့ၢ်မၤဝဲသပှၢ်တၢၢ်န့ၣ် မၤတၢ်သ့ဘၣ်ဆၣ်ဒီး UN တသူအစိကမီၤလၢအကျိၤဘၣ်ကျဲဘၣ်ဘၣ်နီၤ. ဒီးနကွၢ်စၢ်ဝဲ UN ဆၢတဲာ်တၢ်တဲာ်တဲာ်ဖျုးဖျုးဒီးမၤစၢၤတၢ်တဲာ်တဲာ်ဖျုးဖျုးအိၣ်ပှဲၤခါလဲၣ်. လၢအထုးထီၣ် statement တခါအမဲာ်ညါန့ၣ် အဂၤန့ၣ်န့ၣ် တထံၣ်ကြီဘၣ်မ့ၢ်ဧါနီၤ. ဒ်သိးနကွၢ်စၢ်ကီၢ်ပယီၤတၢ်ဒုးတၢ်ယၤသ့ၣ် UN တဝဲန့ၣ်နီၤ အစိကမီၤလၢပတုာ်ဝဲဒၣ်တၢ်ဒုးတၢ်ယၤတပၤန့ၣ် အိၣ်ဆံးအါလဲၣ် တအိၣ်ဘၣ်မ့ၢ်ဧါနီၤ. အဝဲသ့ၣ်မၤစၢၤအါတက့ၢ်လၢ humanitarian assistance မ့ၢ်ဝံၤန့ၣ်နီၤ ပဲာ်အၢပဲာ်သီဝဲဒၣ်အဝဲန့ၣ် အံၣ်စရ့လး ပဲာ်အၢပဲာ်သီ Donald Trump နီၤ. ဘၣ်ဆၣ်ဒီးလၢအကပတုာ်ဝဲဒၣ်တၢ်ဒုးတၢ်ယၤန့ၣ် UN မၤတန့ၢ်နီတခါဘၣ်နီၤ. Donald Trump ထီၣ်အီၤန့ၣ်န့ၣ်နီၤ အမၤန့ၢ်တဘျုးခါနီၤ. အဝဲန့ၣ်တၢ်ဒုးတၢ်ယၤအဝဲပတုာ်ဝဲဒၣ်တဘျုးခါဒီးတၢ်ဝဲအံၤန့ၣ် တမ့ၢ်ဒၣ်လၢယတဲဘၣ်နီၤ, မ့ၢ်ဒၣ်လၢယူရပၤဘီမုၢ်ခိၣ်နၢ်တဝဲနီၤ, NATO အခိၣ်ဒိၣ်ကတၢၢ်တဝဲန့ၣ် အဝဲတဲဒၣ်နီၤ, မ့ၢ်နီၤ Donald Trump တပာ်ကဲသုဘၣ်န့ၣ် ခီဖျိလၢသုတကျၢၤသံဘၣ်အဃိလီၤနီၤ. အဃိန့ၣ် ပှၤတစဲး Donald Trump ဘၣ်နာ်က့ ပှၤအဲၣ်ဒိးလၢ Donald Trump ကပာ်ကဲဝဲညီနီၤ. အဃိန့ၣ် အဝဲသ့ၣ်တဖၣ်န့ၣ် သ့ၣ်ညါဝဲဒၣ်နီၤ, ဒီးအဘူးကတၢၢ်မၤကလၢ Munich Security Council Conference နီၤ, ပှၤအိၣ်ဖှိၣ်ဝဲဒၣ် ပှၤမၤဝဲဒၣ် conference ဖးဒိၣ်လၢ Germany လၢ Munich ဖဲန့ၣ်ဒၣ်ဝဲန့ၣ်နီၤ, Marco Rubio လၢအမ့ၢ်ဝဲဒၣ်အမဲရကၤ ဝဲန့ၣ် ပှၤဘၣ်မူဘၣ်ဒါလၢ ဘၣ်ဃးဝဲဒၣ်လၢအရ့ထံဂုၤကီၢ်ဂၤနီၤ, အဝဲကတိၤလီၤဒၣ်မ့ၢ်နီၤ, အဝဲတဲဒၣ်လၢ အပူၤကွံာ်အနံၣ် 10 တဝဲန့ၣ်နီၤ ပမၤကမၣ်တၢ်နီၤ, ပတူၢ်လိာ်ဝဲဒၣ်ပှၤဒီဒူၣ်ဒီထၢနီၤ, လၢအဟဲလၢထံဂုၤကီၢ်ဂၤလၢအတပာ်ကဲပထံပကီၢ်ဒီး အတအဲၣ်ဒိးတူၢ်လိာ်ဝဲဒၣ်ပထံကီၢ်တၢ်ဆဲးတၢ်လၤဘၣ်နီၤ, ဒီးပလူၤအဝဲသ့ၣ်သးလူၤအဝဲသ့ၣ်သးနီၤ, အဃိန့ၣ် ထံကီၢ်တဝဲဟးဂီၤ, ဒီးအဂၤတမံၤန့ၣ်နီၤ, ဒ်သိး ထံကီၢ်အဂၤသ့ၣ်တဖၣ်နီၤ, လၢကီၢ်ယူရပၤဘီမုၢ်သ့ၣ်န့ၣ်နီၤ, တအဲၣ်ဒိးထုးထီၣ်ကျိၣ်စ့လၢက security သ့ၣ်အဂီၢ်ဘၣ်နီၤ, အဲၣ်ဒိးဒိးသန့ၤလၢအမဲရကၤလီၤ. ဒီးအမဲရကၤတဝဲန့ၣ်နီၤ, အဲၣ်ဒိးမၤသကိးတၢ်ဒီးယူရိလီၤ. ဘၣ်မနုၤဃိလဲၣ် အဝဲတဲဒၣ် နမ့ၢ်ကွၢ်ဝဲဒၣ်လၢတၢ်စံၣ်စိၤန့ၣ်နီၤ, ကီၢ်ယူရပၤဒီးကီၢ်အမဲရကၤဝဲန့ၣ်နီၤ, အတၢ်ဘၣ်ထွဲဝဲန့ၣ်နီၤ, မ့ၢ်ဘၣ်တဲန့ၣ် အသွံၣ်အထံဒၣ်လဲာ်ဘၣ်ထွဲလိာ်သးမ့ၢ်ဧါ. ပှၤလၢအအိၣ်လၢအမဲရကၤသ့ၣ်တဖၣ်လၢဟဲသူၣ်ထီၣ်အမဲရကၤဆိကတၢၢ်န့ၣ် အဝဲသ့ၣ်အိၣ်ဟဲလၢကီၢ်ယူရပၤလဲၤလဲၤလီၤ. ဒီးအဝဲတဲဝဲဒၣ်နီၤ, ထံကီၢ်ဒီးတၢ်ဆဲးတၢ်လၤသ့ၣ်တဖၣ်လၢကီၢ်ယူရပၤမ့ၢ်ဂ့ၤ အမဲရကၤမ့ၢ်ဂ့ၤန့ၣ် ဘၣ်တၢ်သူၣ်ထီၣ်ဝဲဒၣ်လၢ ခရံာ်ဖိအလုၢ်အပှ့ၤနီၤ. ဒီးနမ့ၢ်ကွၢ်န့ၣ်နီၤ, အမဲရကၤကီၢ်ခိၣ်ကီၢ်နၢ်လၢပျၢၤလၢအကွဲးဝဲဒၣ်သဲစးခိၣ်သ့ၣ်တဖၣ်န့ၣ်နီၤ, အဝဲသ့ၣ်မ့ၢ်ဒၣ်ပှၤခရံာ်ဖိသ့ၣ်တဖၣ်လီၤနီၤ. အဃိန့ၣ် ထံကီၢ်လၢတၢ်သူၣ်ထီၣ်ဝဲဒၣ်လၢခရံာ်ဖိအလုၢ်အပှ့ၤန့ၣ် တၢ်သဘျ့အိၣ်ဝဲဒၣ်, ပှၤကိးဂၤအိၣ်ဒီးတၢ်တီၢ်သူၣ်တိဒီးလဲၤထီၣ်လဲၤထီ, တဒ်သိးဝဲဒၣ်ထံကီၢ်လၢမုၢ်ထီၣ်တၢ်ခၢၣ်သးတနီၤလၢ ဘၣ်တၢ်ပၢလၢ Islam Sharia တၢ်သိၣ်တၢ်သီတၢ်ဘျၢသ့ၣ်တဖၣ် တၢ်ဆီၣ်ဘံၣ်ဆီၣ်ဘၢပိာ်မုၣ်တၢ်ဘူၣ်တၢ်ဘါအဂၤန့ၣ် တၢ်တဟ့ၣ်အခွဲးအယာ်ဘၣ်နီၤ. အဃိန့ၣ် ပှၤသ့ၣ်တဖၣ်ဟဲအိၣ်လၢပှၤထံပှၤကီၢ်ဒီး အဲၣ်ဒိးသူၣ်ထီၣ်ဝဲဒၣ်, အဲၣ်ဒိးဆီတလဲဝဲဒၣ်အမဲရကၤ, ဒီးတၢ်ဝဲန့ၣ် အဝဲသ့ၣ်အတၢ် plan အိၣ်ဝဲဒၣ်လၢကိးဝဲဒၣ်လၢ Muslim Brotherhood မ့ၢ်နီၤ. ဒီးအဝဲသ့ၣ်ဟဲအိၣ်ဖဲန့ၣ် သူၣ်ထီၣ်ဝဲဒၣ်ဒ်သိး non-profit သ့ၣ်နီၤ, သူၣ်ထီၣ်ဝဲဒၣ်တၢ်ကရၢကရိလၢအမ့ၢ်ဒၣ် non-profit သ့ၣ်ဒီးကျိၣ်စ့လၢအန့ၣ်န့ၣ် အဝဲသ့ၣ်ဆှၢဝဲဒၣ်နီၤ, ဆီၣ်ထွဲဝဲဒၣ်. ခဲအံၤန့ၣ် အဝဲသ့ၣ်နုာ်လီၤဝဲဒၣ် ဒုးဝဲဒၣ်အမဲရကၤဒီးကီၢ်ယူရပၤန့ၣ် န့ၢ်ဝဲဒၣ်လၢတၢ်လီၢ်ခဲလၢာ်နီၤ. ဒုးဝဲစံးတၢ်န့ၣ် တမ့ၢ်ဘၣ်ဒုးဝဲဒၣ်လၢကျိဒီးဝးဘၣ်, ဒုးဝဲဒၣ်မနုၤလဲၣ်, လၢ ideology နထံၣ်လီၤမ့ၢ်ဧါနီၤ. နကွၢ်ဝဲဒၣ်လၢအဝဲန့ၣ် တၢ်ဒုးတၢ်ယၤကဲထီၣ်န့ၣ် အံၣ်စရ့လးမ့ၢ်ဝဲဒၣ်ထံကီၢ်တဘ့ၣ်, ဘၣ်ဆၣ်ဒီးအဝဲသ့ၣ်လဲၤနုာ်လီၤ ဒီးလဲၤနုာ်လီၤဒုးဝဲဒၣ်အံၣ်စရ့လး, လဲၤမၤသံမၤတရီတပါက့ၤဖီၣ်ဝဲဒၣ်အံၣ်စရ့လးအထံဖိကီၢ်ဖိ, ဘၣ်ဆၣ်ဒီးပှၤက့ၤဒုးက့ၤအီၤဒ်န့ၣ် ကဲလီၤအံၣ်စရ့လးအတၢ်ကမၣ်လဲၣ်လဲၣ်လီၤမ့ၢ်ဧါနီၤ. အဝဲန့ၣ် ideology သ့ၣ်တဖၣ်န့ၣ်နီၤ အဝဲသ့ၣ်တလၢ်လီၤဝဲဒၣ်လံနီၤ. ဒီးအဝဲသ့ၣ်တဲဒၣ်လၢဆူမဲာ်ညါနံၣ် 20 န့ၣ် ကီၢ်အမဲရကၤသ့ၣ်န့ၣ် ကဘၣ်ကဲထီၣ် Muslim နီၤ, ကဘၣ်ဒိၣ်စိဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ် တၢ်ဘူၣ်တၢ်ဘါဖဲလဲၣ်ဖဲလဲၣ်မ့ၢ်ဒိၣ်စိ အဒိ အဝဲန့ၣ် တၢ်ဘူၣ်တၢ်ဘါလၢအဒိၣ်စိ အမ့ၢ်ဟ့ၣ်တၢ်တုၤသိ တၢ်ခွဲးယာ်တီၢ်တုၤသိန့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးတၢ်ဘူၣ်တၢ်ဘါတနီၤ မိၣ်သးဒိၣ်စိလၢမိၣ်သးဆီၣ်ဘံၣ်ဆီၣ်ဘၢဝဲဒၣ်တၢ်ဘူၣ်တၢ်ဘါအဂၤ တၢ်တခါန့ၣ်အီၤဒ်န့ၣ် ပတူၢ်လိာ်ဝဲဒၣ်တသ့ဘၣ်နီၤ. အဃိန့ၣ် ခဲခဲအံၤတဝဲန့ၣ်နီၤ လၢမုၢ်ထီၣ်တၢ်ခၢၣ်သးန့ၣ် တၢတထံၣ်တဝဲန့ၣ်နီၤ Donald Trump တဝဲန့ၣ် ပျးလီၤဝဲဒၣ်အစိကမီၤနီၤ. ဒီးတၢ်စံးဝဲဒၣ်နီၤ ခဲခဲအံၤတဝဲန့ၣ်နီၤ အဝဲဆှၢလီၤဝဲဒၣ်ထံသုးကဘီဖးဒိၣ်လၢအမ့ၢ်ဒၣ် USS Gerald R Ford နီၤ ဆှၢလီၤဝဲဒၣ် ဒ်န့ၣ်အသိး အဝဲန့ၣ် ကဘီတဘ့ၣ်န့ၣ် မ့ၢ်ဝဲဒၣ်ကဘီအဒိၣ်ကတၢၢ်လၢဟီၣ်ခိၣ်ချၢ လၢအတီဝဲဒၣ်ကဘီယူၤဒုးတၢ်နီၤ. အဃိန့ၣ် နဆိကမိၣ်စၢ်ဝဲနီၤ Donald Trump ဆှၢလီၤဝဲဒၣ်လၢမုၢ်ထီၣ်တၢ်ခၢၣ်သးန့ၣ် ပာ်ဝဲအခီပညီဒ်လဲၣ်, ပာ်ဝဲဒၣ်လၢဘူၣ်ပှၤတဂ့ၤနီၤ, နမ့ၢ်ဘူၣ်ပှၤဒီးပကဆဲးထူလီၤ. ဒီးယနၢ်ဟူဝဲဒၣ်လၢအဝဲန့ၣ် Iran တဝဲန့ၣ် တဲဒၣ်လၢ က ကမၤလီၤစူၣ်ဝဲဒၣ်အမဲရကၤထံသုးကဘီနီၤ, မ့ၢ်အမၤလီၤစူၣ်ဝဲန့ၢ်ဧါတန့ၢ်ဧါဒ်န့ၣ် ယတဲတဘၣ်ဘၣ်. ဘၣ်ဆၣ်ဒီးပှၤသ့ၣ်တဖၣ်န့ၣ်နီၤ အကလုၢ်ဒ်န့ၣ်ဒူမးနီၤ, လီၤဂာ်ဒ်သိးထွံၣ်ဖိတခါမ့ၢ် နထံၣ်ပူၤထွံၣ်ဖိတခါဘၣ်ကိးလၢ ဆဝီဝးမး မိၢ်တၢ်ဆူညါနီၤ, မိၢ်တၢ်က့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 နီၤ, အကလုၢ်ကသါဒိၣ်မးနီၤ. အဃိန့ၣ်နီၤ Iran န့ၣ်န့ၣ်နီၤ တဲဝဲဒၣ်လၢ ကမၤလီၤစူၣ်ဝဲဒၣ်အမဲရကၤထံသုးကဘီနီၤ. ဘၣ်ဆၣ်ဒီးနီၤ အမဲရကၤဆှၢလၢဒၣ်တမ့ၢ်ထဲထံသုးကဘီဘၣ်နီၤ, တၢ်ဂ့ၢ်တၢ်ကျိၤလၢအမဲရကၤဆီၣ်ထွဲဝဲဒၣ်ကီၢ်အံၣ်စရ့လးန့ၣ်နီၤ နမ့ၢ်ကွၢ်လၢ နီၢ်သးတပၤန့ၣ်နီၤ အမဲရကၤဒီးအံၣ်စရ့လးန့ၣ် မ့ၢ်ထံကီၢ်လၢအလၢပှဲၤဒ်သိးနီၤ, အခီပညီစံးတၢ်န့ၣ်နီၤ ဆီၣ်ထွဲဒၣ်တၢ်သဘျ့, အံၣ်စရ့လးန့ၣ်မ့ၢ်ဝဲဒၣ်ထံကီၢ်ထဲတဘ့ၣ်အိၣ်လၢ လီၢ်ကဝီၤဖဲန့ၣ်လၢအဟ့ၣ်တၢ်သဘျ့လၢ အဝဲန့ၣ်ကလုာ်ဒူၣ်ခဲလၢာ်လီၤ. လၢအံၣ်စရ့လးထံကီၢ်န့ၣ် Muslim အိၣ်လၢအံၣ်စရ့လး အဝဲန့ၣ်ကွီၢ်ဘျီၣ်ပူၤန့ၣ် ပှၤလၢအကဲ Muslim လၢအအိၣ်ဒီးအစိကမီၤလီၢ်လၤန့ၣ်အိၣ်နီၤ. အဃိန့ၣ်မ့ၢ်ထံကီၢ်တဘ့ၣ်လၢအသဘျ့နီၤ democracy ထဲတဘ့ၣ်အိၣ်လၢ Middle East နီၤ, ဒီးအဝဲသ့ၣ်အဲၣ်ဒိးမၤလီၤမၢ်ကွံာ်ဝဲဒၣ်နီၤ. ဒီးဒ်န့ၣ်အသိးန့ၣ် အဝဲန့ၣ် ဒ်သိး Donald Trump ဆှၢလီၤစ့ၢ်ကီးဝဲဒၣ် USS Abraham Lincoln နီၤ, လၢအမ့ၢ်ဝဲဒၣ် ကဘီဖးဒိၣ်တဘ့ၣ်လၢအတီဝဲဒၣ် guided missile နီၤ, အဝဲန့ၣ် မျိာ်သၣ်ဖးဒိၣ်နီၤ, မျိာ်သၣ်ဆၢန့ၣ်နီၤ နမ့ၢ်ခးတၢ်န့ၣ်နီၤ ကွၢ်လၢနအဲၣ်ဒိးခးလီၤန့ၣ် န program လီၤဝဲဒၣ်န့ၣ်ကန့ၣ်စ့ၢ်မ့ၢ်နီၤ. အဃိန့ၣ်နီၤ အမဲရကၤဒၣ်ဝဲန့ၣ် သုးဝဲဒၣ်အဝဲန့ၣ် aircraft and naval asset နီၤ, သုးအါထီၣ်ဝဲဒၣ်ဒ်သိးအကဘီယူၤသ့ၣ်နီၤ, ဒီးအထံသုးကဘီသ့ၣ်လၢမုၢ်ထီၣ်တၢ်ခၢၣ်သးနီၤ, ခဲအံၤဒၣ်ဝဲန့ၣ် အမဲရကၤအကဘီဖးဒိၣ်နီၤ ခံဘ့ၣ်နီၤ, တဘ့ၣ်န့ၣ် အဒိၣ်ကတၢၢ်လၢဟီၣ်ခိၣ်ချၢလီၤ, လဲၤဆီလီၤသးလၢမုၢ်ထီၣ်တၢ်ခၢၣ်သးန့ၣ် နဆိကမိၣ်စၢ်ကွၢ်နီၤ. အဃိန့ၣ် ပတၢ်ဖံးတၢ်မၤအါဒီး ICE သ့ၣ်တဖၣ်နီၤ ပသးပ့ၤနီၣ်ကွၢ်ဝဲဒၣ်တၢ်မနုၤမၤသးလဲၣ်နီၤ, လၢအဝဲန့ၣ် မုၢ်ထီၣ်တၢ်ခၢၣ်သးဖဲန့ၣ်နီၤ, ဒီးဘၣ်ထွဲဒီးပှၤ direct ခီဖျိလၢပအိၣ်လၢကီၢ်အမဲရကၤ, ဒီးအမဲရကၤမ့ၢ်ဘၣ်တဲန့ၣ်နီၤ လၢ Donald Trump ထီၣ်ဝဲအံၤန့ၣ် အဝဲမ့ၢ်ဝဲဒၣ်ခိၣ်နၢ်တဂၤလၢတၢ်ထံၣ်ဝဲဒၣ်လၢ အဝဲဆှၢတၢ်လီၤ. အဝဲမ့ၢ်ခိၣ်နၢ်တဂၤလၢအဆှၢတၢ်လီၤနီၤ. ဘၣ်မနုၤဃိလဲၣ်, အဝဲမ့ၢ်တဲဝဲဒၣ်လၢသးကမၤန့ၣ် အဝဲမၤဝဲဒၣ်လီၤ. အဝဲန့ၣ်တမ့ၢ်ယတၢ်တဲဘၣ်, တၢ်ဝဲန့ၣ်မ့ၢ်ဝဲဒၣ်နီၤ ထံရူၢ်ကီၢ်သဲးပှၤကူၣ်သ့ကူၣ်ဘၣ်သ့ၣ်တဖၣ်လၢယူရပၤသ့ၣ်မ့ၢ်ဂ့ၤန့ၣ် အဝဲသ့ၣ် ဆီၣ်ထံကွၢ်ဝဲဒၣ် Donald Trump တဲဝဲဒၣ်လၢအဝဲန့ၣ် Donald Trump န့ၣ် တမ့ၢ်ဝဲဒၣ်ဒ်သိး career politics ဘၣ်နီၤ. Career politics စံးတၢ်န့ၣ် ပှၤလၢအကဲမၤထံရူၢ်ကီၢ်သဲးနီၤ လၢအနံၣ်လၢအဆံဆံသ့ၣ်တဖၣ်နီၤ ဆ့ၣ်နီၤအီကျိၣ်စ့သ့ၣ်တဖၣ်နီၤ လၢစ့ဘိခိၣ်ဘိနီၤ မၤတၢ်လၢ Washington လၢအနံၣ်လၢအဆံဆံသ့ၣ်တဖၣ်လၢအဝဲန့ၣ် ဒီယုၢ်မ့ၢ်နီၤ တၢ်အိၣ်မူတစိၤမ့ၢ် Donald Trump န့ၣ်န့ၣ် အဝဲတမ့ၢ်ဒၣ် career politics ဘၣ်, အဝဲဟဲဝဲဒၣ်လၢစံးဘှါယ့တပၤနီၤ. အဃိန့ၣ် အဝဲအတၢ်ထံၣ်သ့ၣ်တဖၣ်န့ၣ် တဒ်သိးဝဲဒၣ်ဒီးပှၤဂဲၤထံရူၢ်ကီၢ်သဲးဘၣ်. အဝဲတၢ်ထံၣ်တဝဲန့ၣ်လီၤဆီနီၤ, တၢ်လၢအကမၤဝဲဒၣ်န့ၣ်နီၤ အဝဲတပျံၤတၢ်ဘၣ်နီၤ, ပှၤမ့ၢ်တဲအီၤကလဲၣ်ကလဲၣ်သ့ၣ်တပျံၤဘၣ်နီၤ. အဝဲထီၣ်ဝဲဒၣ်တၢတဘျီန့ၣ် တၢ်တြီအကျဲအိၣ်ဒီဒူၣ် တၢ်လၢအအဲၣ်ဒိးမၤန့ၣ် မၤဝဲဒၣ်တကဲထီၣ်ဘၣ်. ဘၣ်ဆၣ်ဒီးအထီၣ်ခံဘျီဘျီန့ၣ်နီၤ ပမ့ၢ်ဘၣ်တဲန့ၣ်ဒ်သိး အသ့ၣ်ညါဝဲဒၣ်မ့ၢ်နီၤ, အသ့ၣ်ညါဝဲဒၣ်လၢ ကဘၣ်ဟူးဂဲၤဝဲဒၣ်ဒ်လဲၣ်နီၤ, ကဘၣ်သူဝဲဒၣ်အစိကမီၤဒ်လဲၣ်မ့ၢ်နီၤ. အဃိန့ၣ်နီၤ ထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ်မ့ၢ်နီၤ ကွၢ်လီၤ Donald Trump ကဲထီၣ်တၢ်ကွၢ်လိလၢအဝဲသ့ၣ်အဂီၢ်နီၤ. ဘၣ်မနုၤဃိလဲၣ်နီၤ တဲဒၣ် အမဲရကၤတဝဲန့ၣ် အခိၣ်နၢ်တဝဲမ့ၢ် strong န့ၣ် control ဝဲဒၣ် အဝဲလၢအတၢ်စိကမီၤတခါအံၤဖီခိၣ်န့ၣ်နီၤ control ဝဲဒၣ်ဒီး အဝဲန့ၣ် ဘှါရှဲဝဲဒၣ်တၢ်သဘံၣ်သဘုၣ်သ့ၣ်န့ၣ်, အဘှါရှဲတၢ်သဘံၣ်သဘုၣ်သ့ၣ်မ့ၢ်န့ၢ်အီၤဒ်န့ၣ်နီၤ ပတဲဒ်လဲၣ် ထံကီၢ်အဂၤသ့ၣ်တဖၣ်စ့ၢ်ကီးန့ၣ် မၤသကိးတၢ်အါထီၣ်ဝဲဒၣ်ဒီး အဝဲန့ၣ်နီၤ ကဲထီၣ်ဝဲဒၣ်လၢ Donald Trump အစုပူၤနီၤ ကဲထီၣ်ဝဲဒၣ်နီၤ အဝဲလဲၤလၢဖဲလဲၣ်ဖဲလဲၣ်န့ၣ် အတပျံၤတၢ်ဘၣ်. အတဒ်သိးဒီး ကီၢ်ခိၣ်အဂၤလၢ တဲမုာ်သးပှၤညီ ပှၤမ့ၢ်ဃ့စ့ဒီးဟ့ၣ်လီၤခဲလၢာ်နီၤ, ပှၤမ့ၢ်တဲဟံးန့ၢ်ဘၣ်ကီဘၣ်ခဲလၢ ထံကီၢ်ဖဲလဲၣ်ဖဲလဲၣ်ဒီးဟံးန့ၢ်ခဲလၢာ် အဝဲအီၤဒ်တမ့ၢ်ကန့ၣ်ဘၣ်နီၤ. စံးကွၢ်ဝဲဒၣ်မုၢ်နီၢ် ပှၤလၢတအဲၣ်ဒိးတူၢ်လိာ်ဘၣ်န့ၣ် တဲဝဲဒၣ်ပျးပျးလီၤနီၤ. ပှၤလၢမ့ၢ်တကဲဘျုးလၢအထံကီၢ်အဂီၢ်န့ၣ် အဝဲတတူၢ်လိာ်ဘၣ်. ပမ့ၢ်ကွၢ်အီၤဒ်န့ၣ်နီၤ လၢပဝဲလၢပကဲဘၣ်ကီဘၣ်ခဲအီၤန့ၣ် လၢပတၢ်ထံၣ်အီၤန့ၣ် တကိးဘၣ်ကီဘၣ်ခဲဘၣ်လဲၣ်နီၤ, ဒ်သိး ကဲလၢအဘၣ်ဒိဘၣ်မ့ၢ်ဧါနီၤ, ပအဲၣ်ဒိးလၢအကိးဘၣ်ကီဘၣ်ခဲ, ဘၣ်ဆၣ်ဒီးနမ့ၢ်အိၣ်ဝဲဒၣ်လၢ အဝဲအိၣ်တခီပၤဒီးနမ့ၢ်ကွၢ်ဝဲဒၣ်န့ၣ်နီၤ, နဆိကမိၣ်စၢ်ကွၢ်နီၤ, နကိးဘၣ်ကီဘၣ်ခဲမ့ၢ်ဟဲဒ်သိးပှၤကညီဖိပဝဲသ့ၣ်န့ၣ်နီၤ, မၤတၢ်ဆူၣ်နၢ်လိၤနီၤ, တမၤသီၣ်ဝံသဲကလၤဘၣ်န့ၣ်နီၤ, အဝဲန့ၣ်ကြၢးတူၢ်လိာ်အါမ့ၢ်နီၤ, မ့ၢ်သ့န့ၣ် ဘၣ်တဲအီၤ Donald Trump နမ့ၢ်သ့ၣ်ညါပှၤကညီဖိန့ၣ်နီၤ, နကမိၣ်သးကိးပှၤကညီဖိဘၣ်ကီဘၣ်ခဲလဲၣ်လဲၣ်လီၤနီၤ. ဘၣ်မနုၤဃိလဲၣ် ဘၣ်ကိးဘၣ်ကီဘၣ်ခဲန့ၣ်ယါနီၤ, မ့ၢ်ဘၣ်တဲန့ၣ်မ့ၢ်နီၤ, Obama အစိၤန့ၣ် အကိးဝဲဒၣ်လၢ ထံဂုၤကီၢ်ဂၤ မ့ၢ်ဘၣ်တဲတီတီန့ၣ် လၢ Muslim ထံကီၢ်န့ၣ် အါကတၢၢ်လီၤ. အ percentage လၢအစှၤကတၢၢ်န့ၣ် ဟဲဝဲဒၣ်လၢဖဲလဲၣ်, ဟဲဝဲဒၣ်လၢဘၣ်ကီဘၣ်ခဲလၢပအိၣ်တပၤန့ၣ်လီၤနီၤ. အဃိန့ၣ်မ့ၢ်ဘၣ်တဲန့ၣ်နီၤ အကြၢးကီအါပှၤမ့ၢ်နီၤ အတကိးဘၣ်နီၤ အကိးစှၤဝဲဒၣ်လီၤ. ဘၣ်ဆၣ်ဒီး Joe Biden အစုပူၤအီၤဒ်န့ၣ်နီၤ ပျဲနုာ်ပှၤခဲလၢာ်ခဲဆ့နီၤ ပှၤဂ့ၤပှၤအၢ နတၢ်ဒုးပျဲနုာ်ခဲလၢာ်ခဲဆ့အဃိန့ၣ် ပဘၣ်တိၢ်ကီးဒီး ICE န့ၣ် ခီဖျိလၢ Joe Biden အတၢ်မၤဘျုးပှၤအဃိမ့ၢ်ဧါနီၤ. အဃိန့ၣ်နီၤ အဝဲန့ၣ် တၢ်စိတၢ်ကမီၤမ့ၢ်အိၣ်လၢအမဲရကၤစုပူၤန့ၣ်နီၤ အဝဲန့ၣ် အမဲရကၤန့ၣ် ပတဲဒ်လဲၣ် အဆှၢဝဲဒၣ်ဟီၣ်ခိၣ်ဘီမုၢ်ခဲလၢာ်လီၤ. ဘၣ်ဆၣ်ဒီးလၢအပူၤကွံာ် အနံၣ် 10 ဂၤတဝဲ တကး အါန့ၢ်အနံၣ် 10 န့ၣ် အမဲရကၤတဝဲန့ၣ် အိၣ်လၢထံကီၢ်ဂၤအလီၢ်ခံ, အလီၢ်ခံမ့ၢ်ဧါ ဒ်သိးပှၤမ့ၢ်တဲန့ၣ် တူၢ်လိာ်ခဲလၢာ်နီၤ, ပှၤမ့ၢ်တဲန့ၣ်မၤခဲလၢာ်နီၤ, တူၢ်လိာ်ဝဲဒၣ်လၢအဝဲန့ၣ် ပှၤတဲဒၣ်လၢ climate change နီၤ, မူခိၣ်ကလံၤသီဂီၤဆီတလဲနီၤ, တဘၣ်ခူၣ်ထီၣ်ရ့ၣ်နီၣ်သိတဂ့ၤ, တဘၣ်သူရ့ၣ်နီၣ်သိတဂ့ၤ, ဘၣ်မၤစှၤလီၤဒ်ဒ်ဘၣ်သ့ၣ်နီၤ, လၢန့ၣ်ဟီဒ်န့ၣ် တရူးလၢ တရူးတပၤန့ၣ်န့ၣ် ခီၣ်ဆးလဲၤလိာ်နီၤ. အဃိန့ၣ် မဟါကၢန့ၣ် Donald Trump တဝဲန့ၣ် အလဲၤဖီၣ်ဝဲဒၣ် Venezuela အကီၢ်ခိၣ် Maduro န့ၣ် လၢမတၤဒ်အဃိလဲၣ်, တမ့ၢ်လၢအသးလီ Venezuela ဘၣ်, တမ့ၢ်လၢအသးလီဝဲဒၣ်သိသ့ၣ်တဖၣ်န့ၣ်ဘၣ်. ဘၣ်မနုၤအဃိလဲၣ် Venezuela အီၤဒ်န့ၣ်နီၤ, ခဲအံၤန့ၣ်နီၤ လၢတၢ်ပၢတၢ်ပြးအစိၤခဲအံၤန့ၣ် နမ့ၢ်အိၣ်ဝဲဒၣ်ဒီးရ့ၣ်နီၣ်သိအါကတၢၢ်န့ၣ် နစိကမီၤအါကတၢၢ်လီၤ. ဒီးဘၣ်မနုၤအဃိလဲၣ် Venezuela န့ၣ် သိရ့ၣ်နီၣ်သိဟးထီၣ်အါကတၢၢ်, ရ့ၣ်နီၣ်သိအိၣ်အါဒိၣ်န့ၢ်ဒံးဝဲဒၣ် Saudi Arabia ထံကီၢ်ဒံး. ဘၣ်ဆၣ်ဒီး Venezuela န့ၣ် အအိၣ်ဝဲဒၣ်လၢအမဲရကၤအခီၣ်ထံးလီၤ. တမၤသကိးတၢ်ဒီးအမဲရကၤဘၣ်. Venezuela အကီၢ်ခိၣ်လၢအထီၣ်တဂၤန့ၣ်နီၤ သ့ကွံာ်ဝဲဒၣ်နီၤ ဟံးန့ၢ်ဆူၣ်ကွံာ်ဝဲဒၣ် ကယဲၢ်တၢ်ခူၣ်ရ့ၣ်နီၣ်သိလၢအမဲရကၤ company လဲၤသူၣ်လီၤသ့ၣ်တဖၣ်, ဒီးအဝဲမၤသကိးတၢ်ဒီးတရူး မၤသကိးတၢ်ဒီးတရူးအီၤဒ်န့ၣ်နီၤ, တရူးအီၤဒ်န့ၣ် ပှ့ၤဝဲဒၣ်ရ့ၣ်နီၣ်သိသ့ၣ်တဖၣ်လၢ Venezuela ထံကီၢ်လၢအပှ့ၤဘၣ်ဘၣ်, ဒီးဆါန့ၢ်ဝဲဒၣ်မတၤလဲၣ်နီၤ, ဆါန့ၢ်ဝဲဒၣ်ထံဂုၤကီၢ်ဂၤနီၤ, လၢအထီဒါဝဲဒၣ် မနုၤလဲၣ်, အမဲရကၤသ့ၣ်တဖၣ်မ့ၢ်ဧါ, အမဲရကၤမ့ၢ်ဧါနီၤ. အဃိန့ၣ် Donald Trump လဲၤပဲာ်ကွံာ်ဝဲဒၣ်ကျဲဒ်န့ၣ်န့ၣ်နီၤ, အဝဲန့ၣ်မ့ၢ်ဝဲဒၣ် အဝဲန့ၣ် ထံရူၢ်ကီၢ်သဲးအကွဲးနီၤ, အဝဲပဲာ်ကွံာ်ဝဲဒၣ်တရူးအကျဲနီၤ. Democrat ထံၣ်တၢ်သ့ၣ်တဖၣ်န့ၣ်ဘၣ်, Democrat တဲလဲၤလူလီၤ ဘၣ်မနုၤဃိလဲၤဖီၣ်ဝဲထံဝဲကီၢ်မနုၤမတၤလဲၣ်, တၢ်လၢထံရူၢ်ကီၢ်သဲးန့ၣ်နီၤ နကဘၣ်မ့ၢ်ပှၤလၢအဒူတၢ် အဒူ အဒူက့ၤ နဝဲမ့ၢ်ပှၤလၢအဘူၣ်တၢ်က့ၤလီၤနီၤ, မ့ၢ်ဧါနီၤ. နအိၣ်ဒီးနမိၣ်သးတဲ Democrat သ့ၣ်တဖၣ်န့ၣ် အိၣ်ဒီးမိၣ်သးတဲလီၤလၢအဝဲန့ၣ် ideology လၢ gay lesbian သ့ၣ်တဖၣ်အဂ့ၢ်အကျိၤနီၤ, အိၣ်ဒီးမိၣ်သးတဲလီၤဘၣ်ကီဘၣ်ခဲအဂ့ၢ်အကျိၤလီၤ. အထံကီၢ်ဝဲအံၤလီၤပှီၢ်, အထံလီၢ်ကီၢ်ပူၤန့ၣ် အဝဲန့ၣ် homeless သ့ၣ်အိၣ်ဆံးအါလဲၣ်, ထံလီၢ်ကီၢ်ပူၤဝဲအံၤန့ၣ်နီၤ, အဝဲန့ၣ်တၢ်မၤသးသ့ၣ်တဖၣ်လၢအရ့ဒိၣ်အီၤန့ၣ် အဝဲသ့ၣ်တတဲဘၣ်နီၤ. အဃိန့ၣ် Donald Trump န့ၣ် အဝဲမၤတၢ်န့ၣ်နီၤ, တၢ်လၢအဝဲမၤဝဲန့ၣ်နီၤ ဘၣ်ထွဲဝဲဒၣ်ဟီၣ်ခိၣ်ဒီဘ့ၣ်. အဃိန့ၣ် နကွၢ်စၢ်န့ၣ်နီၤ အဝဲန့ၣ်နီၤ အတဲတၢ်တမံၤမံၤ အကမၤတၢ်တမံၤမံၤန့ၣ် ထံဒိၣ်ကီၢ်လဲၢ်ခိၣ်နၢ်တဖၣ် ဆဲးထီၣ်အနၢ်လီၤနီၤ, ဆဲးထီၣ်အနၢ်လီၤ. ဘၣ်မနုၤဃိလဲၣ် သ့ၣ်ညါဝဲဒၣ်နီၤ, အဘၣ်ဆဲးထီၣ်အနၢ်လီၤ. အမ့ၢ်တဆဲးထီၣ်အနၢ်ဘၣ်န့ၣ်နီၤ Donald Trump ကဒွံးဝံၤအီၤတဂၤတဂၤလီၤ. အဃိန့ၣ် ပှၤသးဟ့ Donald Trump န့ၣ် လၢမနုၤဃိလဲၣ်, တၢ်လၢအဝဲမၤန့ၢ်သ့ၣ်တဖၣ်န့ၣ် ပှၤဂၤမၤန့ၢ်ဘၣ်နီၤ. အဝဲတဲဝဲဒၣ်ဒူဒူလီၤနီၤ, တဲဒၣ်ကီၢ်ယူရပၤခိၣ်နၢ်သ့ၣ်တဖၣ်နီၤ, ဒီး အဝဲတပျံၤဝဲဒၣ်ဘၣ်. ဒီးနမ့ၢ်ကွၢ်လၢယူရပၤထံကီၢ်အကျါန့ၣ်ယါနီၤ, Poland နီၤ, Poland မ့ၢ်ထံကီၢ်ထဲတဘ့ၣ်လၢ တၢ်ဘံၣ်တၢ်ဘၢအိၣ်ကတၢၢ်နီၤ, ဒီးပှၤဖံးတၢ်မၤတၢ်အနီၣ်ဂံၢ်အါကတၢၢ်နီၤ, ဒီးမ့ၢ်ထံကီၢ်လၢအလဲၤထီၣ်လဲၤထီကတၢၢ်နီၤ, တၢ်မူတၢ်ရၤသ့ၣ်တအိၣ်ဘၣ်. ဘၣ်မနုၤဃိလဲၣ်, Poland န့ၣ်တဲဒၣ်လၢ ပတတူၢ်လိာ်ဝဲဒၣ် Muslim ဘၣ်ကီဘၣ်ခဲဘၣ်, ဒီးပှၤတဲအီၤမ့ၢ်နီၤ, ပှၤတဲအီၤလၢ မ့ၢ်ကၢ်န့ၣ် နသု racist မ့ၢ်နီၤ, နသုကွၢ်တလီၤတၢ်နီၤ, ဒ်သိးနတတူၢ်လိာ်ဘၣ်ကီဘၣ်ခဲဘၣ်, တဲဒၣ် ကွၢ်လၢနအဲၣ်ဒိးတဲဝဲန့ၣ် တဲအီၤ, Poland အခိၣ်နၢ်တဲဝဲဒၣ် ပပှၤထံဖိကီၢ်ဖိတဝဲန့ၣ် အဲၣ်ဒိးဝဲဒၣ်တၢ်ဝဲန့ၣ်အဃိ ပမၤဒ်သိးပပှၤထံဖိကီၢ်ဖိအတၢ်ဘၣ်သး. အဃိန့ၣ် နကွၢ်ဝဲဒၣ်လၢပထံဖိကီၢ်ဝဲအံၤန့ၣ် တၢ်သဘံၣ်သဘုၣ်တအိၣ်ဘၣ်. နကွၢ်ဝဲဒၣ်လၢပထံဖိကီၢ်ဝဲအံၤ ပိာ်မုၣ်တဝဲန့ၣ် တဘၣ်ပျံၤဘၣ်ဖုးတၢ်ဘၣ်. ခဲအံၤန့ၣ်လၢ London သ့ၣ် France သ့ၣ်န့ၣ်နီၤ ခရံာ်အိၣ်ဖျဲၣ်အဆၢကတီၢ်မးန့ၣ် ပှၤမၤဝဲဒၣ်ခရံာ်အိၣ်ဖျဲၣ်တဘူၣ်ဘၣ်. ခီဖျိလၢပှၤလၢအကဲဝဲဒၣ် တၢ်ဘူၣ်တၢ်ဘါလၢ Muslim သ့ၣ်တဖၣ်န့ၣ် လဲၤမၤတံာ်တာ်မၤပျံၤမၤဖုးတၢထီၣ်တၢလီၤတၢ် ထဲန့ၣ်ပတီၢ်ညါ လၢ London သ့ၣ်န့ၣ် တၢ်လီၢ်လၢ no go zone န့ၣ် အိၣ်ဝဲဒၣ်. ဒီးလၢအဝဲန့ၣ် Dallas သ့ၣ် ဒီးလၢအဝဲန့ၣ် Texas တၢ်လီၢ်တနီၤသ့ၣ်န့ၣ်နီၤ Muslim ဒီဒူၣ် အဝဲသ့ၣ်အဲၣ်ဒိးဒုးအိၣ်ထီၣ်ဝဲဒၣ်တၢ်လီၢ်လၢအကိးဝဲဒၣ်လၢ no go zone. နလဲၤတန့ၢ်ဘၣ်. နဆိကမိၣ်စၢ်ဝဲ နဟဲအိၣ်လၢပှၤထံပှၤကီၢ် ပှၤဟ့ၣ်ဒုးအီၣ်ဒုးအီနၤ ပှၤတူၢ်လိာ်နၤ, နဟဲတုၤလၢပှၤထံပှၤကီၢ်မးန့ၣ် နကဒုးအိၣ်ထီၣ်လၢ no go zone န့ၣ်နီၤ. အဝဲန့ၣ်နဘၣ်ဖှီၣ် ပှၤဒ်န့ၣ်တဖၣ် နဘၣ်ဖှီၣ်အခံပူၤလၢအဝဲန့ၣ် ဘူၣ်ခ့သးဃ့လဲၤလဲၤ ယတဲတဲအီၤန့ၣ် အရှဲထီၣ်လီၤ. အဃိန့ၣ် Texas အခိၣ်နၢ်တဝဲန့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် တၢ်ဘျၢလၢ zero tolerance, zero Sharia law ဒ်သိးအဝဲသ့ၣ်တတူၢ်လိာ်ဝဲဒၣ် Sharia နီၤ Muslim တၢ်သိၣ်တၢ်သီတၢ်ဘျၢနီတစဲးဘၣ်နီၤ. အဃိန့ၣ် အဝဲသ့ၣ်အဲၣ်ဒိးသူဝဲဒၣ်တၢ်ဘူၣ်တၢ်ဘါဒီး အဲၣ်ဒိးဒိၣ်စိဝဲဒၣ်လၢပှၤဂၤဖီခိၣ်ဒၣ်ဝဲနီၤ. အဃိန့ၣ်နီၤ Donald Trump ထီၣ်ဝဲန့ၣ်နီၤ အဝဲဆှၢကွံာ်ဝဲဒၣ်ပှၤတဂ့ၤတဝါန့ၣ်ဒီဒူၣ်နီၤ. ဒီးတမ့ၢ်ထဲ Donald Trump တဝဲန့ၣ် မ့ၢ်ပှၤလၢအ deport တၢ်ဘၣ်နီၤ. လၢ Munich Security အဝဲန့ၣ် conference ဖဲန့ၣ်န့ၣ် Hillary Clinton လၢအမ့ၢ်ဝဲဒၣ် Democrat တပၤနီၤ လၢအဝၤန့ၣ် တဘျီခါကဲစ့ၢ်ကီးဝဲဒၣ် Bill Clinton လၢအမ့ၢ်ဝဲဒၣ်ကီၢ်ခိၣ်နီၤ ဒီး Obama နီၤ Hillary Clinton နီၤ တဲဒၣ် သးဝၤဒီး Obama deport ကွံာ်ပှၤအါဒိၣ်န့ၢ်ဒံး Donald Trump ဒံး, လဲၤလၢပှၤထံပှၤကီၢ်ဒ်န့ၣ် လဲၤကွၢ်ဝဲဒၣ်, မ့မ့ၢ်လၢအမဲရကၤပူၤအီၤဒ်န့ၣ် ထီဒါဝဲဒၣ် Donald Trump လၢအ deport ဝဲညီ မ့ၢ်ဧါ. အဃိန့ၣ်နီၤ ကဲ ခဲခဲအံၤတဝဲန့ၣ်နီၤ တၢ်စံးဝဲဒၣ်လၢ massive week-long campaign plan နီၤ တၢ် plan လီၤဃာ်ဝဲဒၣ်နီၤ လၢအဝဲန့ၣ် campaign နီၤ သုး campaign မ့ၢ်နီၤ လၢမုၢ်ထီၣ်တၢ်ခၢၣ်သးဖဲန့ၣ်တဝဲနီၤ. အဃိန့ၣ် သုး campaign စံးတၢ်န့ၣ်နီၤ အဝဲသ့ၣ်ကတဲာ်ကတီၤသး ကတဲာ်ကတီၤသး ready ဘၣ်စၢၤနီၤ. အဃိန့ၣ် မ့ၢ်တၢ်ဒုးတၢ်ယၤကကဲထီၣ်ဧါနီၤ သီၣ်ဝဲဒၣ်ကလံၤလံၤကလံၤလံၤလီၤနီၤ. ဘျီဒ်န့ၣ်နီၤ ဘၣ်သ့ၣ်သ့ၣ်တကဲထီၣ်ဘၣ် ကမ့ၢ်ဒၣ်လီၤလၢ Donald Trump ခြိမ်းခြောက် ဝဲဒၣ်နီၤ စံးတၢ်န့ၣ် ကပျးဝဲဒၣ် ကွၢ်လၢအံၤနီၤ နဃုထီၣ်မ့ၢ်ဘူၣ်န့ၣ်ဃုထီၣ်နီၤ ထံသုကဘီဖးဒိၣ်ခံဘ့ၣ်ဒီးကဘီယူၤဒီဒူၣ်နီၤ. ယဆိကမိၣ်မ့ၢ်ယါဝဲတထံၣ်ဃီဒ်န့ၣ် အဝဲန့ၣ် Iran ကခုၣ်လံလူဒီတဘ့ၣ်လီၤနီၤ. ဘၣ်ဆၣ်ဒီးပတဆၢလၢတၢ်ဒုးကဲထီၣ်ဘၣ်. တၢ်ဒုးမ့ၢ်ကဲထီၣ်န့ၣ် မတၤဘၣ်သံလဲၣ်, ပှၤကမျၢၢ်မ့ၢ်ဧါနီၤ. အဃိန့ၣ် တၢ်ဒုးတၢ်ယၤဒ်ပတကဲထီၣ်ဘၣ်. တၢ်ဒုးတၢ်ယၤန့ၣ် မ့ၢ်ကဲထီၣ်တဘျီန့ၣ် တကတၢၢ်ညီညီဘၣ်နီၤ. နကွၢ်စးလၢ Gaza တဝဲ တုၤခဲအံၤန့ၣ် တဝံၤဒံးဘၣ်. နကွၢ်စးကွၢ်လၢ Ukraine ဒီး Russia အဘၢၣ်စၢၤတဝဲန့ၣ် တုၤခဲအံၤတဝံၤဒံးဘၣ်နီၤ. ပှၤသံဝဲဒၣ်ကိးနံၤဒဲးနီၤ တၢ်ဒုးတၢ်ယၤဝဲအံၤနီၤ. မ့ၢ်သ့န့ၣ် တၢ်စိတၢ်ကမီၤမ့ၢ်အိၣ်တခါန့ၣ် ယမိၣ်သးအူဝံၤ တၢ်ဒုးတၢ်ယၤတခါအံၤ ထုးထီၣ်ကွံာ်လၢဟီၣ်ခိၣ်ချၢနီၤ. ဘၣ်မနုၤဃိတၢ်ဒုးတၢ်ယၤအိၣ်လဲၣ်နီၤ. လၢဟီၣ်ခိၣ်အခီၣ်ထံးနီၤ တုၤလၢခဲအံၤ တုၤလၢအကတၢၢ်လီၤန့ၣ်နီၤ တၢ်ဒုးတၢ်ယၤဝဲန့ၣ် ကအိၣ်ဝဲဒၣ်ထီဘိလီၤနီၤ. အဃိန့ၣ် talk hit red line နီၤ စံးတၢ်န့ၣ် ခံခီခံကပၤလၢာ်တဝဲန့ၣ်နီၤ အဝဲသ့ၣ်ကတိၤဝဲဒၣ်တၢ်နီၤ indirect negotiation နီၤ အဝဲသ့ၣ်လဲၤထံၣ်လိာ်သးလၢအဝဲန့ၣ် Geneva, Oman နီၤ ဒီးကတိၤဝဲဒၣ်တၢ်နီၤ အမဲရကၤကီၢ်ခိၣ်ခံဂၤတဂၤ Vice President JD Vance တဝဲန့ၣ်နီၤ လၢအပူၤကွံာ်တနွံန့ၣ် အဝဲကတိၤသကိးဝဲဒၣ်တၢ်နီၤ ဘၣ်ဆၣ်ဒီးနီၤ အဝဲန့ၣ် protest န့ၣ် အိၣ်ဒံးဒၣ်လီၤနီၤ protest လၢ Iran န့ၣ် အိၣ်ဒံးဒၣ်လီၤ. ဒီးအမဲရကၤန့ၣ် အဲၣ်ဒိးဝဲဒၣ်လၢ Iran တဝဲန့ၣ် တဘၣ်တ့ထီၣ် nuclear ဘၣ်. ဘၣ်ဆၣ်ဒီး Iran အီၤဒ်န့ၣ် တအဲၣ်ဘၣ် မိၣ်သးတ့ထီၣ် nuclear ကမၤဝဲမတၤဒ်လဲၣ်နီၤ. Iran ဒ်န့ၣ် မ့ၢ်ဘၣ်တဲန့ၣ် ခဲကနံၣ်အံၤန့ၣ် ထံကီၢ်လၢ အတၢ်သၣ်ဒိၣ်ကတၢၢ်တဘ့ၣ်န့ၣ်မ့ၢ်ဒၣ် Iran, ခံဘ့ၣ်တဘ့ၣ်န့ၣ် မ့ၢ်ဝဲဒၣ်အဝဲန့ၣ် Russia နီၤ, လၢတၢ်ဒုးတၢ်ယၤမ့ၢ်နီၤ Russia နီၤ. အဃိန့ၣ် Ukraine န့ၣ် ပှၤသံဒီဒူၣ်နီၤ. အဃိန့ၣ် Iran တဝဲန့ၣ်နီၤ အဝဲသ့ၣ်ကတိၤသကိးတၢ်လီၤ. ဘၣ်ဆၣ်ဒီးလၢအလီၢ်ခံအီၤဒ်န့ၣ်နီၤ ခီၣ်တ့ထီၣ်ဝဲဒၣ် nuclear လီၤ. ဒီးတၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်လၢအမဲရကၤတထံၣ်ဧါနီၤ, အမဲရကၤထံၣ်ဝဲလီၤနီၤ. တၢ်ကွၢ်လီၤလၢ satellite န့ၣ် ဖျါခဲလၢာ်ခဲဆ့လီၤနီၤ. အဃိသတးန့ၣ်နီၤ ခဲခဲအံၤတဝဲန့ၣ်နီၤ တၢ်ဒုးတၢ်ယၤအသဟီၣ်တဝဲန့ၣ်နီၤ သီၣ်ဝဲဒၣ်နီၤ, တၢ်မနုၤကမၤသးလဲၣ် တၢ်ဒုးတၢ်ယၤကကဲထီၣ်သပှၢ်တၢၢ်ဧါနီၤ. ဒီးနမ့ၢ်ဘၣ်တဲန့ၣ် တၢ်ဒုးတၢ်ယၤကဲထီၣ်သ့ကိးဆၢကတီၢ်ဒဲးလီၤ. မူခွဲးသကိးလၢအအိၣ်လၢ အံၣ်စရ့လးနီၤ တဲပျဲယၤလၢအဝဲသ့ၣ်န့ၣ် ထီဘိန့ၣ်ဘၣ်အိၣ်လၢတၢ်ပလီၢ်ပဒီလီၤ. Iran တဝဲန့ၣ်နီၤ ကစးထီၣ်တၢ်ဒုးဆံးယလဲၣ်န့ၣ်နီၤ လီၤဂာ်လၢ အဝဲသ့ၣ်န့ၣ်နီၤ ပတဲတၢ်လဲၣ် ထံကီၢ်ခိၣ်နၢ်မၢအိၣ်ကတဲာ်ကတီၤပာ်သးလီၤ. လီၤဂာ်ဝဲဒၣ်ဒ်သိးလၢ ဆီဒံၣ်တဖျၢၣ်မ့ၢ်ဧါနီၤ မုၢ်ထီၣ်တၢ်ခၢၣ်သးတၢ်အိၣ်သးန့ၣ် ဒီပုၢ်ဝဲၢ်အလီၤဂာ်ဝဲဒၣ်လၢဆီဒံၣ်တဖျၢၣ်နီၤ. ဆီဒံၣ်သံသိတမ့ၢ်လၢအမံဘၣ်နီၤ. အမံတခါန့ၣ် နမ့ၢ်စှီၤအီၤဒ်န့ၣ်နီၤ အဘ့ၣ်အကုမ့ၢ်သဲဖးနာ်က့အကိပူၤန့ၣ်မၤဒ်နီၤ. လီၤဂာ်ဝဲဒၣ်ဒ်သိးဆီဒံၣ်သံသိတဖျၢၣ်နီၤ မ့ၢ်ထံၣ်ဘၣ်စဲးဒ်ကတဲာ်ဖးစးမံလီၤ. အဃိန့ၣ်ခဲအံၤန့ၣ် တၢ်အိၣ်သးလၢမုၢ်ထီၣ်တၢ်ခၢၣ်သးန့ၣ် မၤသးဒ်န့ၣ်နီၤ. ဘၣ်ဆၣ်ဒီး ယဆိကမိၣ်ဒီး Iran ဟူထီၣ်တဘူၣ်ဘၣ်နီၤ, ဟူထီၣ်တဘူၣ်ဘၣ်. ဘၣ်မနုၤဃိလဲၣ် လၢ protest ကဲထီၣ်န့ၣ်နီၤ, Donald Trump တဲဝဲဒၣ်လၢ protest ကဲထီၣ်န့ၣ်န့ၣ် Iran ခိၣ်နၢ်သ့ၣ်တဖၣ်န့ၣ်နီၤ, ဖီၣ်ဝဲဒၣ် ပှၤလၢအ protest အဂၤပှဲၤဆံလဲၣ်နီၤ, ဘျီကစၢလီၤစှဲၤသံဝဲဒၣ်. ဒီးတၢ်လီၢ်ဖဲန့ၣ်ဆၢန့ၣ်နီၤ, စၢလီၤစှဲၤသံ ပှၤညီကွံာ်သံ ပှၤပိာ်မုၣ်လၢလၢၢ်န့ၣ် တၢ်သ့ၣ်တဖၣ်န့ၣ်အိၣ်လီၤနီၤ. ဘျီန့ၣ် ယဆိကမိၣ် Donald Trump ကတဲအီၤလၢ နမ့ၢ်စၢလီၤစှဲၤသံဒီး ပကဆဲးထူနခံလၢ ဒိၣ်ခိၣ်သးကမျၢၢ်ဧါယဲနီၤ. ဖဲန့ၣ်န့ၣ် အဝဲသ့ၣ်တစၢလီၤစှဲၤသံလၢၤဝဲဒၣ်ပှၤသ့ၣ်တဖၣ်န့ၣ်ဘၣ်နီၤ. ဒီးဟံၣ်ဖိဃီဖိသ့ၣ်တဖၣ်န့ၣ် စံးဘျုး Donald Trump မ့ၢ်နီၤ. ဘျီ ဘၣ်ဆၣ်ဒီးတၢ်သဘံၣ်သဘုၣ်အီၤဒ်န့ၣ် အိၣ်ဒံးဒၣ်လီၤနီၤ, အိၣ်ဒံးဒၣ်လီၤဒီးတၢ်ဖ့ဆၢန့ၣ် ဖးဆူၣ်ညါမ့ၢ်နီၤ. အဝဲန့ၣ်တမံၤ ဒီးအဂၤတမံၤန့ၣ်နီၤ, ပှၤလၢ Hamas က့ၤဖီၣ်ဝဲဒၣ်လၢ Gaza သ့ၣ်တဖၣ်န့ၣ်နီၤ, Donald Trump မၤထူၣ်ဖျဲးထီၣ်ဝဲဒၣ်န့ၢ်ကိးဂၤဒဲးလံနီၤ. အဃိန့ၣ် သုမိၢ်သးဆိၣ်သံဆိၣ်ဟါမး Donald Trump န့ၣ်ဆိၣ်အီၤနီၤ, ပှၤန့ၣ်တယံာ်ဘၣ်န့ၣ်ကသံလီၤ. ဘၣ်ဆၣ်ဒီးအမူခါန့ၣ် အမၤဝဲဘူၣ်နီၤ. အဃိန့ၣ် ဒီပုၢ်ဝဲၢ်နီၤ, နမူခါနာ်က့န့ၣ် နဘၣ်ဘူၣ်တၢ်လီၤနီၤ. ပအိၣ်မူဒၣ်တဘျီလီၤနီၤ. အဃိန့ၣ် နမ့ၢ်တဘူၣ်ဘၣ်န့ၣ်နီၤ နသံခီလီၤလီၤနီၤ. အဃိန့ၣ် အဝဲတဲဝဲဒၣ်လၢသးကမၤဝဲဒၣ်တုၤလၢပှၤလၢတၢ်ဖီၣ်ဃာ်သ့ၣ်တဖၣ်ဟဲက့ၤဘၣ်ခဲလၢာ်န့ၣ် ခဲကနံၣ်အံၤန့ၣ်နီၤ, ပှၤလၢဘၣ်တၢ် Hamas က့ၤဖီၣ်သ့ၣ်တဖၣ်န့ၣ် ထူၣ်ဖျဲးထီၣ်ခဲလၢာ်လံနီၤ. ပှၤလၢအသံတ့ၢ်ဒၣ်လဲာ်န့ၣ် အဃံအကွဲသ့ၣ်ဘၣ်တၢ်ဟဲက့ၤဆှၢက့ၤအီၤဒံးနီၤ. အဃိန့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ်နီၤ စံးဘျုးစံးဖှိၣ်ဝဲဒၣ် အဝဲန့ၣ် Donald Trump နီၤ, လၢအတီဒီးအတၢ်ကတိၤမ့ၢ်နီၤ, တဲဒၣ်လၢကမၤစၢၤန့ၣ်မၤစၢၤဝဲဒၣ်နီၤ. ဒီးခဲကနံၣ်အံၤတဝဲန့ၣ်နီၤ နမ့ၢ်ကွၢ်လၢအမဲရကၤကွီၢ်ဘျီၣ်ပူၤန့ၣ် ကွီၢ်ဘျီၣ်န့ၣ် အဝဲသ့ၣ်စံးဝဲဒၣ်လီၤဆီဒၣ်တၢ် Minnesota နီၤ, Minnesota ကီၢ်စဲၣ်ခိၣ် Minnesota ပီၢ်ရီခိၣ်သ့ၣ်နီၤ, Minnesota ဘၣ်မူဘၣ်ဒါသ့ၣ်တဖၣ် ဘၣ်ဃးဝဲဒၣ်လၢ fraud နီၤ. ဒီး fraud န့ၣ် ကဲဝဲဒၣ်ကလၤဝါတၢ်ကတိၤနီၤ, တမ့ၢ် frog ဘၣ်နီၤ, frog န့ၣ်န့ၣ် အကဲဒ့ၣ်, fraud မ့ၢ်န့ၣ် အကဲဒၣ်တၢ်လံၣ်အီၣ်လီအီၣ်တၢ်တတီတလိၤနီၤ, လၢအကဲထီၣ်ဝဲဒၣ်လၢ Minnesota န့ၣ်နီၤ. ပဒိၣ်အစ့န့ၣ်နီၤ အကဘီလၢ မ့ၢ် အကဘီ 16 billion ညါနီၤ. ပှၤဃုအီၤထဲဒၣ်လီၤလၢ Somali ပှၤတဝၢတဖုလီၤ. Somali ပှၤတဝၢတဖုလီၤနီၤ. ပတဲကန့ၣ်န့ၣ် ပှၤတဲလၢပရ့စ့တမ့ၢ်ဘၣ်, တၢ်အကဲထီၣ်အါကတၢၢ်ဖဲန့ၣ်လီၤ နထံၣ်ဧါနီၤ. ဘျီဒ်န့ၣ် ခဲအံၤန့ၣ် ဘၣ်တၢ်စံးဝဲဒၣ် Minnesota ကီၢ်စဲၣ် ဘၣ်မူဘၣ်ဒါသ့ၣ်တဖၣ်မ့ၢ်နီၤ, လၢအပျဲဝဲဒၣ်တၢ်သ့ၣ်တဖၣ်ကဲထီၣ် အဝဲသ့ၣ်ပာ်ဃုာ်ပာ်ဂီၢ်က့ၤနီၤ, ပာ်ဃုာ်ပာ်ဂီၢ်က့ၤနီၤ. အဝဲသ့ၣ်န့ၣ်ဒ်သိး ကွၢ်စၢ် အဝဲသ့ၣ်န့ၣ်ဒ်သိး ပျဲဝဲဒၣ်တၢ်သ့ၣ်တဖၣ်အံၤကဲထီၣ်လီၤမ့ၢ်နီၤ, မ့ၢ်ဘၣ်တဲန့ၣ် ပျဲဝဲဒၣ်လၢတၢ်သ့ၣ်တဖၣ်အံၤကဲထီၣ်. ဘျီန့ၣ် ဘၣ်ဃးဝဲဒၣ်လၢတၢ် protest ဝဲဒၣ် ICE သ့ၣ်န့ၣ်နီၤ, လၢ Minnesota န့ၣ်နီၤ ပှၤလဲၤ protest တၢ်န့ၣ်နီၤ, ပှၤသ့ၣ်တဖၣ်န့ၣ် ဘၣ်တၢ်ကရၢကရိဝဲဒၣ်အီၤ, ဘၣ်တၢ်ဆီၣ်ထွဲဝဲဒၣ်လၢကျိၣ်စ့လၢအဟဲဝဲဒၣ်လၢပှၤဒိၣ်ကျိၣ်ဒိၣ်စ့ ဒီးလၢတၢ်ကရၢကရိနီၤ. အဃိန့ၣ် ခဲအံၤန့ၣ် ပဒိၣ်န့ၣ်စံးဝဲဒၣ်နီၤ. အဃိန့ၣ် ကိးညါလၢပဝဲပှၤကညီသ့ၣ်တဖၣ်န့ၣ် ပတပာ်ဃုာ်ပာ်ဂီၢ်လၢပှၤကျါဘၣ်မ့ၢ်နီၤ, ပတပာ်ဃုာ်ပာ်ဂီၢ်လၢပှၤကျါဘၣ်နီၤ. နာ်က့အဝဲတနံၤန့ၣ်မ့ၢ် ယဆိကမိၣ်ယဖိတဝဲန့ၣ် လၢအဒိၣ်တဂၤနီၤ, လၢကၠိန့ၣ် အဝဲတနွံမး ယထံၣ်လၢအကွဲးလီၤဝဲဒၣ် ICE န့ၣ် တဲဝဲဒၣ် ICE မၤသံတၢ် ICE မတၤဒုမတၤဒုနီၤ. ဘျီယကနၣ်တလိၤညါဘၣ်, တလိၤညါန့ၣ်ကအံၤနီၤ, ပမ့ၢ်ကဲပှၤဒိၣ်တုာ်ခိၣ်ပှဲၤတဂၤဘျီန့ၣ် ပအိၣ်ဒီးပကစၢ်တၢ်ဆၢတဲာ်ဘၣ်န့ၣ် ပတကး ICE ဘၣ်, ကွၢ်လၢပကတဲန့ၣ်တဲ, ဘၣ်ဆၣ်ဒီးဖိသၣ်လၢအလဲၤထီၣ်ကၠိနီၤ, အမၢအလဲၤ protest န့ၣ် ယတတူၢ်လိာ်ဘၣ်နီၤ. ဘၣ်မနုၤဃိလဲၣ်နီၤ, တၢ်တမံၤန့ၣ်နီၤ, ICE သ့ၣ်တဖၣ်မၤတၢ်နတကးဘၣ်န့ၣ် နခိၣ်နၢ်တဝဲန့ၣ် ဂဲၤလိာ်ဝဲဒၣ်လၢကီၢ်ဘျီၣ်ပူၤသ့. ခံမံၤတမံၤန့ၣ် ICE သ့ၣ်တဖၣ်န့ၣ် တမ့ၢ် deport တၢ်ခဲဘၣ်, Obama deport ပှၤကညီအါကတၢၢ်လီၤ. ပှၤကညီတမ့ၢ် ပှၤကညီ Karen ဘၣ်မ့ၢ်နီၤ, deport ပှၤဒီဒူၣ်နီၤ, ပှၤသံလၢအစုပူၤဒီဒူၣ်, မတၤမးတတဲအါဒၣ်ဘၣ်နီၤ. ဒီးအဂၤတမံၤန့ၣ် တၢ်ဝဲန့ၣ်ကဲထံရူၢ်ကီၢ်သဲးနီၤ, ပှၤကၠိဖိန့ၣ် လဲၤမၤလိတၢ်န့ၣ် ကဘၣ်မၤလိတၢ်ကူၣ်သ့ကူၣ်ဘၣ်ဆိနီၤ, ဒီးအဝဲန့ၣ်တၢ်သ့ဆိကမိၣ်, ဘၣ်ဆၣ်ဒီးထံရူၢ်ကီၢ်သဲးအီၤဒ်န့ၣ် ပှၤလၢ ဖိသၣ်ဒ်လီၤလၢ 5 တီၤ 6 တီၤ 7 တီၤပတီၢ်န့ၣ်န့ၣ်နီၤ, အတကြၢးလၢအဝဲသ့ၣ် သရီနုာ်န့ၢ်ဝဲဒၣ်အီၤဘၣ်. ဘၣ်မနုၤဃိလဲၣ် Minnesota န့ၣ် ကဲ Democrat မ့ၢ်ဧါနီၤ, ဒီးအဲၣ်ဒိးဖိသၣ်သ့ၣ်တဖၣ်ကဲ Democrat ဧါ. အဒိၣ်ထီၣ်အမ့ၢ်ဃုထၢလၢအကဲ Democrat န့ၣ် တလိၣ်ဘၣ်နီၤ. အဂၤတမံၤန့ၣ် သိၣ်လိန့ၢ်ဝဲဒၣ်တၢ်သူၣ်ဟ့သးဟ့နီၤ. ယၤယနီၢ်ကစၢ်တဝဲန့ၣ် ယမ့ၢ်ထီဒါ political party ဒၣ်လဲာ် လၢယသးပူၤတၢ်သးဟ့တအိၣ်ဘၣ်နီၤ. အဃိန့ၣ် ယတစဲးဝဲဒၣ်လၢပှၤသိၣ်လိဝဲဒၣ်ယဖိကၢ်န့ၣ်ဘၣ်နီၤ. နာ်က့လၢခံယမ့ၢ်ထံၣ်အီၤဒ်န့ၣ်နီၤ, ယကလဲၤတဲလၢကၠိနီၤ, တဘၣ်သိၣ်လိယဖိတၢ်သးဟ့တဂ့ၤနီၤ. ယတပျဲဟဲထီၣ်ကၠိလၢ နကသိၣ်လိအီၤလၢကဘၣ်သးဟ့ဝဲဒၣ် ပဒိၣ်ပှၤဘၣ်မူဘၣ်ဒါဘၣ်. သးသ့ၣ်တဖၣ်န့ၣ် ပမ့ၢ်တစးန့ၣ် ပကတဲ ပကဲဝဲဒၣ်ပှၤဒိၣ်တုာ်ခိၣ်ပှဲၤ, ဖိသၣ်တဝဲန့ၣ်နီၤ တဘၣ်ပၣ်ဃုာ်ပၣ်ဂီၢ်လၢပှၤလဲၤ protest မံၤ, ဖိသၣ်တဝဲန့ၣ် တဘၣ်ပၣ်ဃုာ်ပၣ်ဂီၢ်လၢ ထံရူၢ်ကီၢ်သဲး party ဖဲလဲၣ်ဖုဂ့ၤ ဖဲလဲၣ်တဖုဂ့ၤ, ပဘၣ်သးဟ့မတၤမတၤန့ၣ် လ့ၤတက့ၢ်နီၤ, တၢ်တဘၣ်သိၣ်လိဘၣ်. ယမ့ၢ်ထံၣ်ဘၣ်ဖုနီၤ သီတဘျီန့ၣ်နီၤ ယကလဲၤလၢကၠိဒီး ယကတဲအဝဲသ့ၣ် တဘၣ်သိၣ်လိယဖိတၢ်သးဟ့တဂ့ၤနီၤ. အဃိန့ၣ် ပကဲမိၢ်ပၢ်စ့ၢ်ကီးန့ၣ်နီၤ ပကဘၣ်အိၣ်ဒီးတၢ်ကူၣ်သ့တၢ်ပဲာ်ထံနီၤဖးက့ၤနီၤ, ပတဘၣ်နာ်န့ၢ်ဝဲဒၣ်ကၠိသ့ၣ် ပတဘၣ်နာ်န့ၢ်ဝဲဒၣ် ပှၤဂၤသ့ၣ်ခဲလၢာ်ခဲဆ့ 100% ဘၣ်နီၤ. ဘၣ်မနုၤဃိလဲၣ် ခီဖျိလၢပှၤကဲကၠိသရၣ်မုၣ်အဃိန့ၣ်နီၤ တမံၤစ့ၢ်ကီးဝဲဒၣ်လၢ ပှၤသိၣ်နဖိလၢအဘၣ်လီၢ်ဘၣ်စး လၢအကျိၤအကျဲဘၣ်ခဲလၢာ်ဘၣ်မ့ၢ်နီၤ. အဃိန့ၣ် ပကစၢ်တဝဲန့ၣ်နီၤ ပကစၢ်တဝဲန့ၣ် ပကဘၣ်ဝဲန့ၣ် ဆၢထၢၣ်မ့ၢ်နီၤ, ဒ်သိးပဖိတဝဲန့ၣ် ပှၤသုတသိၣ်လိဝဲဒၣ်တၢ်သူၣ်ဟ့သးဟ့ဒ်န့ၣ်တဂ့ၤနီၤ. ဒ်သိးယဖိမ့ၢ်ဒိၣ်ထီၣ် သးနံၣ် 18 နံၣ် 19 နံၣ်အီၤဒ်န့ၣ် မ့ၢ်တဲဒၣ်လၢ ဟဲ ယကလဲၤ protest န့ၣ် လဲၤဟီ, မ့ၢ်တဲဒၣ်လၢ ဟဲ ယၤအံၤတစဲး ICE ဘၣ်, ယအဲၣ်ဒိးတဲဆါ ICE ဒီးန့ၣ် ဆ့ၣ်နီၤတဲဟီတၢ်ဂ့ၢ်ကီတအိၣ်ဘၣ်နီၤ. ဘၣ်မနုၤဃိ ဒိၣ်တုာ်ခိၣ်ပှဲၤလံ အကစၢ်မၤတၢ်ဆၢတဲာ်သ့လံ. ဘၣ်ဆၣ်ဒီးဖိသၣ်တဂၤအိၣ်ဒ်လာ်လၢ 11 နံၣ် 12 နံၣ်နီၤ, နလဲၤမၢအကွဲးလီၤလၢ ICE န့ၣ် မၤသံတၢ်မနုၤမတၤသ့ၣ်နီၤ. ဘၣ်မနုၤဃိလဲၣ်နီၤ, ယတဲယဖိမ့ၢ်နီၤ, ယတဲအီၤဝဲန့ၣ် တၢ်ဂ့ၢ်တဂ့ၤသ့ၣ်န့ၣ်နီၤ, တၢ်တနီၤနီၤန့ၣ်နီၤ နဆၢတဲာ်တခီတၢၢ်တသ့ဘၣ်နီၤ. ဘျီဒ်န့ၣ် တၢ်ဂ့ၢ်တၢ်ကျိၤတနီၤန့ၣ် နသုဖိသၣ်န့ၣ်မ့ၢ်နီၤ တကြၢးဝဲဒၣ်လၢပှၤကဘၣ်တြီနုာ်န့ၢ်ဆူၣ်သုဘၣ်နီၤ. တၢ်သ့ၣ်တဖၣ်န့ၣ် ကဲဒၣ်ပသးပှၢ်သ့ၣ်အမူဒါနီၤ. ပှၤမ့ၢ်တစဲး ICE ဘၣ်ဒီး တဘၣ်ဟ့ၣ် တဘၣ်လဲၤဟ့ၣ်တၢ်ဖးလၢပဒိၣ်ပပှၢ်လၢအဆီၣ်ထွဲ ICE တဂ့ၤန့ၣ် ပှၤသးပှၢ်အမူဒါ တမ့ၢ်ဝဲဒၣ်ဖိသၣ်အမူဒါဘၣ်မ့ၢ်နီၤ. အဃိန့ၣ် ပလီၢ်သးနီၤ ကၠိကီၢ်သ့ၣ်တဖၣ်န့ၣ်နီၤ သိၣ်လိသုဒံၣ်သုဖိဒ်လဲၣ်ဒ်လဲၣ်နီၤ. မဟါကၢန့ၣ် ယထံၣ်မ့ၢ်ဧါနီၤ လၢ Minnesota န့ၣ် ကၠိသ့ၣ်မတၤသ့ၣ်န့ၣ် လဲၤပျဲပှၤဖိသၣ် protest နီၤ. အနီၢ်ကီၢ်န့ၣ်နီၤ they don't have the right နီၤ. အဘၣ်သံကွၢ်ဆိဝဲဒၣ်မိၢ်ပၢ်နီၤ. မိၢ်ပၢ်တဝဲမ့ၢ်အၢၣ်လီၤမးန့ၣ် ကဘၣ်ပျဲလဲၤဝဲဒၣ်. နကွၢ်စၢ် protest န့ၣ်နီၤ ပှၤသ့ၣ်တဖၣ်န့ၣ် သိၣ်လိဝဲဒၣ်တၢ်စုဆူၣ်ခီၣ်တကးနီၤ. ပနဒံၣ်နဖိပာ်လၢပှၤကျါန့ၣ်နီၤ ဘၣ်ဒိဘၣ်ထံးတၢ်သံတၢ်ပှၢ်ကဲထီၣ်သ့. ဘၣ်မနုၤဃိလဲၣ် ပှၤလၢ protest လၢ Minnesota သ့ၣ်တဖၣ် တမ့ၢ်ပှၤ protest ယိယိဘၣ်. ပှၤသ့ၣ်တဖၣ်န့ၣ် ပှၤ train အီၤနီၤ. လၢအပိာ်မုၣ်တဂၤလၢပှၤခးသံအီၤန့ၣ်နီၤ အဝဲန့ၣ် okay နီၤ အဝဲန့ၣ် ပသးတမုာ်ဘၣ် ဘၣ်ဆၣ်ဒီး rest in peace. ဘၣ်ဆၣ်ဒီး အဝဲန့ၣ်မ့ၢ်ပှၤဟး protest တၢ်လၢ state ကိးဘ့ၣ်နီၤ အကဲဝဲဒၣ်အတၢ်မၤတခါ မ့ၢ်ဧါ. အဃိန့ၣ် လၢတၢ်လီၢ်ဒ်န့ၣ်န့ၣ် အဝဲသ့ၣ်လဲၤဆှၢပှၤဖိသၣ် လဲၤကိးလီၤပှၤဖိသၣ်န့ၣ် ယၤယမ့ၢ်ကဲမိၢ်ပၢ်ဒီး ယလဲၤတုၤလၢကၠိလံနီၤ. ယဖိဒ်န့ၣ် ပှၤတပျဲလဲၤအီၤဘၣ်နီၤ, ပှၤတလဲၤကိးဘၣ်မ့ၢ်နီၤ, လၢပအိၣ်လၢမ့ၢ်ပဝူတပၤအံၤမ့ၢ်နီၤ, ပှၤမ့ၢ်လဲၤကိးဒီး ယလဲၤတုၤလၢကၠိလံနီၤ, နလဲၤကိးယဖိလၢ ဘၣ်မနုၤဃိလဲၣ် အမ့ၢ်ကလဲၤကိးဖိသၣ်လၢ field trip မ့ၢ်ဧါနီၤ, ကလဲၤဟးကၠီၤလၢ museum နီၤ, ကလဲၤဟးကၠီၤဖိသၣ်လၢတၢ်ကွၢ်ကီအလီၢ်န့ၣ် နကဘၣ်စဲးလီၤမံၤမ့ၢ်ဧါနီၤ, လၢနပျဲလဲၤနဖိမ့ၢ်ဧါ. ဘၣ်ဆၣ်ဒီးလၢထံရူၢ်ကီၢ်သဲး protest လၢတဘၣ်ဃးဖိသၣ်န့ၣ် အလဲၤကိးဝဲအမ့ၢ်တသံကွၢ်ဝဲဒ်န့ၣ်နီၤ န့ၣ်အတဘၣ်ဘၣ်, အတဘၣ်ဘၣ်မ့ၢ်နီၤ. အဝဲန့ၣ် အဃိန့ၣ် ယပလီၢ်သးမ့ၢ်နီၤ, ဘၣ်ဃးဝဲဒၣ်လၢတၢ်သ့ၣ်တဖၣ်န့ၣ်မ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ် ဒီပုၢ်ဝဲၢ်သ့ၣ်နီၤ ပအိၣ်ဝဲဒၣ်လၢမုၢ်နံၤခံကတၢၢ်နီၤ, တၢ်မၤသးသ့ၣ်တဖၣ်နီၤ, ပအိၣ်လၢပကစၢ်ထံလီၢ်ကီၢ်ပူၤခါန့ၣ်နီၤ, ပနၢ်ဟူဘူၣ်ဘၣ်လီၤ, ပတထံၣ်ဘူၣ်ဘၣ်ဘၣ် မ့ၢ်ဧါနီၤ. သရၣ်သ့ၣ်မ့ၢ်ဟီသရၣ်အါ မုၢ်နံၤခံကတၢၢ် တၢ်ကမၤသးဒ်လဲၣ်ဒ်လဲၣ်န့ၣ် ပနၢ်ဟူလီၤ. ဘၣ်ဆၣ်ဒီးကစၢ်ယွၤန့ၣ် အသ့ၣ်ညါဝဲဒၣ် အဆၢကတီၢ်မ့ၢ်ဘၣ်လၢပကဘၣ်ထံၣ်ဘၣ်န့ၣ် အဒုးထံၣ်ဘၣ်နီၤ. အဃိန့ၣ် ပဟဲတုၤလၢအမဲရကၤဝဲအံၤနီၤ, ဆၢကတီၢ်ဝဲအံၤန့ၣ် ဘၣ်ဝဲဒၣ်လၢပထံၣ်ဘၣ်ဝဲဒၣ်နီၤ, တမ့ၢ်ထဲလၢပနၢ်ဟူလၢၤဘၣ်နီၤ, ပအိၣ်မူဘၣ်ဝဲဒၣ်နီၤ, တၢ်ကမၤသးနီၤ, တၢ်ဒုးတၢ်ယၤသ့ၣ်တဖၣ်နီၤ, ဘီမုၢ်သ့ၣ်တဖၣ်န့ၣ် ကလီၤမုၢ်လီၤဖးနီၤ, ခဲအံၤတဝဲန့ၣ်နီၤ ထံကီၢ်လၢကီၢ်မုၢ်နုာ်တဝဲန့ၣ် အဝဲလဲၤထီၣ်လဲၤထီမ့ၢ်ဧါနီၤ, ဒီးအဝဲ အစိကမီၤဒိၣ်န့ၣ် ခီဖျိလၢတၢ်သူၣ်ထီၣ်ဝဲဒၣ်လၢခရံာ်ဖိအလုၢ်အပှ့ၤ, ဘၣ်ဆၣ်ဒီး ပှၤလၢအထီဒါဝဲဒၣ်ကီၢ်မုၢ်နုာ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်, သ့ၣ်ညါဝဲဒၣ် အမ့ၢ်ထုးထီၣ်ကွံာ်ဝဲဒၣ်ခရံာ်ဖိအလုၢ်အပှ့ၤတခါအံၤလၢထံကီၢ်ဝဲအံၤပူၤန့ၣ် ထံကီၢ်သ့ၣ်တဖၣ်န့ၣ် ကလီၤပှီၢ်လီၤ. လၢတၢ်န့ၣ်အဃိန့ၣ်နီၤ အဝဲသ့ၣ်ဆီၣ်ထွဲဝဲဒၣ်နီၤ, သိၣ်လိဝဲဒၣ်နီၤ, မၤဟးဂီၤဝဲဒၣ်ဟံၣ်ဖိဃီဖိအလုၢ်အပှ့ၤနီၤ, ဘၣ်မနုၤဃိလဲၣ်နီၤ, ဟံၣ်ဖိဃီဖိအလုၢ်အပှ့ၤမ့ၢ်ဟးဂီၤ ဟံၣ်ဖိဃီဖိမ့ၢ်လီၤမုၢ်လီၤဖးဒ်န့ၣ် ထံကီၢ်စ့ၢ်ကီးန့ၣ်နီၤ တဂၢၢ်တကျၢၤဘၣ်နီၤ. နကွၢ်စၢ်ခဲခဲအံၤန့ၣ် ဟံၣ်ဖိဃီဖိပူၤန့ၣ်နီၤ ကလၤဝါသ့ၣ်အိၣ်ဒီဒူၣ် အကစၢ်ဟံၣ်ဖိဃီဖိတတဲလိာ်သးဘၣ်တၢ်ဘၣ်, ခီဖျိလၢမနုၤဃိလဲၣ်, ခီဖျိလၢတဲဒၣ်လၢ ယမိၢ်ယပၢ်ဆီၣ်ထွဲ Donald Trump အဃိ, နဆိကမိၣ်စၢ်ဝဲနီၤ, မိၢ်ပၢ်လၢအိၣ်ဖျဲၣ်လီၤလုၢ်ဒိၣ်ထီၣ်အီၤနီၤ ကဘၣ်သးဟ့ဝဲဒၣ်လၢပှၤတဂၤအဃိလီၤနီၤ, တုၤဒၣ်လဲာ်လၢတကိးလိာ်သးတတဲလိာ်သးတၢ်ဘၣ်နီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်မုၣ်ကီၤလံၢ်အတၢ်မၤ မၤဟးဂီၤဝဲဒၣ် ဟံၣ်ဖိဃီဖိနီၤ. အဃိန့ၣ် နမ့ၢ်ကွၢ်ဝဲဒၣ်လၢခရံာ်ဖိအလၢပှဲၤန့ၣ်နီၤ ဆီၣ်ထွဲဝဲဒၣ်ဟံၣ်ဖိဃီဖိမ့ၢ်ဧါနီၤ, အဲၣ်ဒိးလၢပှၤသူၣ်ထီၣ်ဟံၣ်ဃီမ့ၢ်ဧါနီၤ, အိၣ်ဒီးဟံၣ်ဖိဃီဖိသ့ၣ်တဖၣ်မ့ၢ်ဧါနီၤ, ဒီးတၢ်အဲၣ်တၢ်ကွံနီၤ, သူၣ်ထီၣ်ဝဲဒၣ်ဟံၣ်ဃီတၢ်အိၣ်ဖှိၣ်ပှၤသဝီဒီးထံကီၢ်ဒ်န့ၣ်နီၤ. ဘၣ်ဆၣ်ဒီးမုၣ်ကီၤလံၢ်အီၤဒ်န့ၣ် တဲကလဲၣ် နဟံၣ်ဖိဟံၣ်ဝၤသ့ၣ်နသးသ့ၣ်န့ၣ် အဝဲန့ၣ် နကွၢ်စၢ်အဝဲန့ၣ် အခီပညီတအိၣ်ဘၣ် နအိၣ်တဂၤမးန့ၣ် မုာ်နဟံၣ်ဖိန့ၣ် နဘၣ်ကွၢ်ဖိလီၤဘှံးလီၤတီၤ, ပှၤတြီနုာ်ဝဲဒၣ်လၢဒ်သိးပှၤန့ၣ် ကအဲၣ်လီၤသးလီၤနီၤ, ကအဲၣ်ပှၤလၢဃၢၤန့ၣ် တအိၣ်ကဲဆိဘၣ်နီၤ. အဃိန့ၣ် နကွၢ်စၢ်ဒ်သိး ပှၤခဲအံၤလၢခံတစိၤန့ၣ် တအဲၣ်ဒိးဆီဟံၣ်ဆီဃီ တအဲၣ်ဒိးဟံၣ်ဖိဘၣ်န့ၣ် အိၣ်ဒီဒူၣ်လီၤနီၤ, အိၣ်ဒီဒူၣ်လီၤ. ဒ်သိး အဝဲသ့ၣ်တပာ်လုၢ်ပာ်ပှ့ၤလၢၤဝဲဒၣ် ဟံၣ်ဖိဃီဖိအတၢ်မ့ၢ်တၢ်ဘၣ်မ့ၢ်ဧါ, ဒီးပှၤကညီန့ၣ် လီၤဖးတဂၤတဂၤမ့ၢ်ဧါနီၤ, ဟးအိၣ်ဒံးကျိာ်ဒံးကျါတဂၤ တမၤဘူးဟံၣ်ဖိဃီဖိ ဒ်သိးကလၤဝါသ့ၣ်ညါ တမၤဘူးဟံၣ်ဖိဃီဖိဘၣ် တရ့လိာ်သးဘၣ်မ့ၢ်ဧါနီၤ, ဟးနာ်လၢပှၤလၢ အကဲ stranger နီၤ, ဟးနာ်လၢပှၤလၢအကဲလၢ social media ပူၤတၢ်ကတိၤသ့ၣ် မ့မ့ၢ်ကစၢ်ဟံၣ်ဖိဃီဖိဒ်န့ၣ် တၢၢ်ကွံာ်ဝဲဒၣ်အသးတူၢ်မ့ၢ်ဧါနီၤ. အဃိန့ၣ် မ့ၢ်ဘၣ်တဲန့ၣ်တလၢာ်ဘၣ်နီၤ, လၢကီၢ်အမဲရကၤဝဲအံၤတကးဘၣ် ကီၢ်မနုၤဝဲန့ၣ် မုၣ်ကီၤလံၢ်မၤတၢ်ဖးယံာ်လံနီၤ, လၢကမၤလီၤပှီၢ်ဝဲဒၣ်ထံကီၢ်သ့ၣ်တဖၣ်အံၤနီၤ, ကမၤလီၤပှီၢ်ဝဲဒၣ်. ဒီးယူရပၤဘီမုၢ်ခိၣ်နၢ်တဂၤတဲဝဲဒၣ်နီၤ, ယူရပၤဘီမုၢ်ခိၣ်နၢ် မ့ၢ်ပှၤတဂၤန့ၣ်ဒီး အမံၤဒိၣ်သၣ်ဒိၣ်ဒီးလီၤတံၢ်လံ, ပှၤ interview အီၤမ့ၢ်နီၤ, ဒီးအဝဲတဲဒၣ်မ့ၢ်နီၤ တဲဒၣ်လၢအဝဲန့ၣ် သးစဲးဝဲဒၣ် Donald Trump ဘၣ်မနုၤဃိလဲၣ်, အဝဲဟဲက့ၤစိာ်ဝဲဒၣ်ဟံၣ်ဖိဃီဖိအလၢပှဲၤမ့ၢ်နီၤ. ဒီးနမ့ၢ်ကွၢ်န့ၣ်နီၤ, နမ့ၢ်ဒိကနၣ်လၢ Democrat ပၣ်န့ၣ်နီၤ, Donald Trump န့ၣ် တဂ့ၤနီတစဲးဘၣ်. ဘၣ်ဆၣ်ဒီးနကွၢ် Donald Trump အတၢ်အိၣ်မူနီၤ, အဝဲန့ၣ်ယါ အဖိသ့ၣ်န့ၣ်အဲၣ်ဝဲဒၣ်နီၤ, အဖိ